ကဟုကယာ်က့ၤပဟီၣ်ခိၣ်ခိၣ် လၢအပှဲၤဝဲဒီးတၢ်ကိၢ်တၢ်ဂီၤ ဟူ ဟါ ယုၢ်ဃီၣ်နစု ကျဲးစၢးသူၣ်ထီၣ် မၤမုာ်ဟီၣ်ခိၣ် လဲၤယွၤတၢ်အဲၣ် ပက့ၤပသးပသး လဲၤယွၤတၢ်အဲၣ်လ့ၤကပီၤပသး ဟူ ဟါ သူၣ်ထီၣ်သကိး ယွၤအတၢ်အဲၣ်လၢပဟံၣ်ပူၤ လၢမုၢ်ဂီၤကတီၢ် ဖှံဒီးတၢ်အဲၣ် လၢတၢ်ကတီၢ် တၢ်အိၣ်မူပကဲပဝး တၢ်လဲၤတၢ်က့ၤ လၢတၢ်အိၣ်တၢ်ဆိး ပျဲပှၤကထံၣ် တၢ်အဲၣ်ပတၢ် လၢနပူၤ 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 ပစံးဘျုးက့ၤကစၢ်ယွၤ လၢပာ်မူပှၤ ဒီးဟ့ၣ်ဒံးပှၤတၢ်မူအသါ, ဒီးပအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့န့ၣ်ဒီး တမ့ၢ်လၢပဃိဘၣ်, မ့ၢ်ဒၣ်လၢကစၢ်ယွၤအတၢ်ဆိၣ်ဂ့ၤက့ၤပှၤအဃိ, မ်ယွၤအမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤအီၤ အစိၤစိၤအဃၣ်တက့ၢ်. တချုးလၢပလဲၤဒံးဆူ တၢ်ဆၢဂ့ၤဆၢဝါလိာ်သကိးပသးကဒဲကဒဲဘၣ်ဒီးအဆိကတၢၢ်န့ၣ်, ပကဆၢဂ့ၤဆၢဝါပကစၢ်ယ့ၣ်ၡူးခရံာ် လၢနံၤလၢအဂ့ၤလီၤကစၢ်ယ့ၣ်ၡူးခရံာ်အကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး, မိၢ်ပၢ်ဒီပုၢ်ဒီဝဲၢ် ပအိၣ်ဒီးပခိၣ်ပနၢ်ပသရၣ်သမါသ့ၣ်တဖၣ်, ယွၤပှၤဂီၢ်မုၢ် ယွၤပှၤစီဆှံ လၢဘူၣ်ထီၣ်ဘါထီၣ်ကစၢ် လၢဆၢကတီၢ်ဒီမုၢ်ဝီၤနၣ်ရံၣ်အံၤ, တၢ်လီၢ်တၢ်ကျဲမ့ၢ်တဒ်သိးဘၣ်ဆၣ်သနာ်က့, တၢ်ဆၢကတီၢ်မ့ၢ်တဒ်သိးဘၣ်ဆၣ်သနာ်က့ဒီး, ပဆၢဂ့ၤဆၢဝါလိာ်သကိးပသးလီၤ. ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, တၢ်ဆၢကတီၢ်တဒ်သိးဘၣ်အဃိဒီး, ပဆၢဂ့ၤဆၢဝါလိာ်သကိးပသး ကိးဂၤဒဲးစ့ၢ်ကီးန့ၣ်လီၤ. ဟဲနုာ်လၢအပဲတြီဒီးတၢ်သးဝံၣ်အဂၢၤတဖၣ်ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်လီၤ. ဘါထုကဖၣ်. ပပၢ်စီဆှံသးဘိယွၤဧၢ, ပစံးဘျုးစံးဖှိၣ်စံးထီၣ်ပတြၢၤက့ၤ ကစၢ်သးဘိယွၤအဘျုးအဖှိၣ်ဒိၣ်ဒိၣ်အါအါလီၤ. ယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလၢအဃိလီၤ. ကစၢ်သးဘိယွၤအံးက့ၤကွၢ်က့ၤပၢဆှၢကဟုကယာ်က့ၤပှၤမုၢ်တနၤညါအံၤ ဒီးနၤလၢပတၢ်မံအပူၤ, ပမံဘၣ်မုာ်မုာ်, ကစၢ်မၤပှဲၤက့ၤတၢ်ဂံၢ်တၢ်ဘါလၢအလိၤကြၢးဒီးပှၤ, ကစၢ်ဒုးဖုးသ့ၣ်နီၣ်ထီၣ်က့ၤကဒီးပှၤလၢဂီၤ, ပှဲၤဒီးက့ၤဂီၤလၢပှဲၤအိၣ်ဆူၣ်အိၣ်ချ့အသိး, လၢကစၢ်ယွၤအဂၢၤပူၤ, လၢကစၢ်သးဘိယွၤအတၢ်လုၢ်လီၢ်စီဆှံလီၢ်အပူၤတနီၤ, ဒီးလၢဟံၣ်ပူၤဃီပူၤတနီၤ, ဒီးလၢတၢ်လီၢ်အါပူၤအါတီၤ, တနီၤန့ၣ်ကမ့ၢ်ဝဲဒၣ်လၢဂီၤ, တနီၤန့ၣ်ကမ့ၢ်ဝဲဒၣ်လၢမုၢ်ထူၣ်, ဒီးတနီၤန့ၣ်ကမ့ၢ်ဝဲဒၣ်လၢအဟါခီ, တၢ်ဆၢကတီၢ်တၢ်လီၢ်မ့ၢ်တဒ်သိးဘၣ်ဆၣ်သနာ်က့ဒီး, လၢကစၢ်ယွၤအဂၢၤပူၤန့ၣ်ဒီး, ပမ့ၢ်ဒၣ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်, လၢအိၣ်လၢကစၢ်ယွၤအခီၣ်ထံးမဲာ်ညါ, တၢ်ဒ်သိးသိး, တၢ်ဆၢကတီၢ်ဒ်သိးသိးအဃိဒီး ပစံးဘျုးကစၢ်ဘျုးဖှိၣ်ဒိၣ်မး, လၢပဒိးန့ၢ်ဘၣ်တၢ်ခွဲးတၢ်ယာ်, လၢပကဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ, စံးဘျုးစံးထီၣ်ပတြၢၤမၤလၤကပီၤဘၣ်ကစၢ်သးဘိယွၤအဃိဒီးတၢ်ဘျုးဒိၣ်မးန့ၣ်လီၤ. ဆၢကတီၢ်ဒီနၣ်ရံၣ်ခဲအံၤ ပဃ့ကညးလၢကစၢ်သးဘိယွၤ ကဆိၣ်ဂ့ၤက့ၤ တနံၤအံၤတဂီၤညါအံၤန့ၣ်န့ၣ်ဒီး ပမ့ၢ်ဝဲဒၣ်ခတၢ်, မ့ၢ်ဝဲဒၣ်ခတၢ်ခိၣ်နၢ်သရၣ်မုၣ်သ့ၣ်တဖၣ်, ဒီးပှၤမၤလိတၢ်ကၠိဖိသ့ၣ်တဖၣ်, ပကဘၣ်ဟံးန့ၢ်ဝဲဒၣ်တၢ်ဆၢကတီၢ်တၢ်ရဲၣ်တၢ်ကျဲၤ လၢတၢ်ဘူၣ်တၢ်ဘါအဃိန့ၣ်ဒီး ပဃ့ကညးလၢကစၢ်သးဘိယွၤကဆိၣ်ဂ့ၤက့ၤ ပဝဲပှၤဘၣ်မူဘၣ်ဒါတဂၤဘၣ်တဂၤ ပှၤပၢၤလီၢ်ဆ့ၣ်နီၤလၢအလီၢ်, ဒီးဒ်န့ၣ်အသိး တၢ်ကစီၣ်လၢမုၢ်ဂီၤနၣ်ရံၣ်လၢကသီၣ်ထီၣ်ခီဖျိလၢပသရၣ်မုၣ် ကမ့ၢ်တၢ်ခီဖျိကစၢ်သးဘိယွၤအအိၣ်, ဒီးတဘျီဃီ ကစၢ်အကလုၢ်ကထါလၢပကနၢ်ဟူဘၣ်စ့ၢ်ကီး ကကဲထီၣ်တၢ်ဂံၢ်တၢ်ဘါလၢပဂီၢ် လၢပကမူဒီးကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်, စိာ်မူစိာ်ဂဲၤလၢပသးသမူတၢ်လဲၤပူၤကသ့, ဆိၣ်ဂ့ၤက့ၤပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါလၢ မုၢ်ဂီၤဒီးဆၢကတီၢ်ဒီနၣ်ရံၣ်ခဲအံၤန့ၣ်တက့ၢ်. တၢ်ထုကဖၣ်သကွံာ်ကညးအလၢအပှဲၤခီဖျိလၢ ပဖိမုၣ်သရၣ်မုၣ်နီၢ်ကစၢ်ဒၣ်ဝဲစ့ၢ်ကီး ကမ့ၢ်ဒၣ်ဝဲတၢ်လုၢ်လၢဘၣ်ကစၢ်သးဘိယွၤအသး ကမ့ၢ်သးမုၣ်စီဆှံဃ့န့ၢ်တၢ်လၢပဂီၢ် လၢပကဒိးန့ၢ်ဘၣ်တၢ်ဘျုးတၢ်ဆိၣ်ဂ့ၤ ဟဲခီဖျိလၢကစၢ်သးဘိယွၤအဂီၢ်ကသ့, ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဖိမုၣ်လၢကဒ့န့ၢ်ပှၤတၢ်လၢပတၢ်သူၣ်ဝံၣ်သးဆၢ တယုၢ်ဘၣ်တယုၢ်မ့ၢ်ဂ့ၤ, ဖိမုၣ်ဖိခွါသ့ၣ်တဖၣ်လၢကသးဝံၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤမ့ၢ်ဂ့ၤ, ဒီးဒ်န့ၣ်အသိးပအိၣ်စ့ၢ်ကီးဒီး တၢ်ပီးတၢ်လီလၢပဆိးကါအီၤ ဖဲပဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်ဒ်မ့ၢ်ဝဲဒၣ်စဲးဖီကဟၣ်စ့ၢ်ကီးလီၤ. ပဃ့ကညးလၢကစၢ်သးဘိယွၤကဆိၣ်ဂ့ၤက့ၤ ပစဲးဖီကဟၣ်တၢ်ပီးတၢ်လီတမံၤဘၣ်တမံၤ, ကပူၤဖျဲးဒီးတၢ်ဟးဂူာ်ဟးဂီၤ, ကပူၤဖျဲးဒီးတၢ်မၤတံာ်တာ်ကိးက့ၢ်ဂီၤဒဲး, ဒီးပပုၢ်သရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်စ့ၢ်ကီး ကစၢ်ကဟ့ၣ်ဘၣ်စ့ၢ်ကီးအီၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတဘျီဃီ အဝဲကဘၣ်ရၤလီၤစ့ၢ်ကီးယွၤကလုၢ်ကထါစ့ၢ်ကီး, တၢ်ကူၣ်သ့တၢ်သ့ၣ်ညါကမ့ၢ်တၢ်ခီဖျိကစၢ်သးဘိယွၤအအိၣ်, ကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်ကသ့, ဆိၣ်ဂ့ၤက့ၤပပုၢ်ဒ့မုၣ်သရၣ်မုၣ်စ့ၢ်ကီးန့ၣ်တက့ၢ်. ဖိလၢမၤသကိးတၢ်ဒီးအီၤစ့ၢ်ကီး ကစၢ်ကဆိၣ်ဂ့ၤအီၤ, သူၣ်အီၣ်ဆိးကါဘၣ်စ့ၢ်ကီးအီၤ, ဒ်န့ၣ်အသိးဖိမုၣ်သ့ၣ်တဖၣ်လၢဒိတၢ်ဂီၤကိးဂၤဒဲးစ့ၢ်ကီး, ကစၢ်ယွၤကဆိၣ်ဂ့ၤဆိၣ်ဝါဒီးဒုးကူၣ်ဘၣ်ဖးသ့စ့ၢ်ကီး အဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, နကတဲာ်ကတီၤတၢ်ဆိၣ်ဂ့ၤလၢပဂီၢ်, ယွၤအပှၤဂီၢ်မုၢ် ယွၤအပှၤစီဆှံ လၢတၢ်လီၢ်ကိးတီၤဒဲး လၢဘူၣ်သကိးဘါသကိးယွၤ လၢကစၢ်အဂီၢ်ပူၤကိးဂၤဒဲးစ့ၢ်ကီးန့ၣ်ဒီး, ကဒိးန့ၢ်ဘၣ်စ့ၢ်ကီးတၢ်သူၣ်မံသးမုာ်တၢ်သူၣ်ခုသးခု, ဒီးကစၢ်အကလုၢ်ကထါလၢကသီၣ်ထီၣ်သ့ၣ်တဖၣ် ကနၢ်ဟူဘၣ်ဝဲဒၣ်ရှဲရှဲလဲလဲ, ဒီးကမၤန့ၢ်စ့ၢ်ကီးသးအဂံၢ်အဘါမျးကယၤပှဲၤပှဲၤ, line connection သ့ၣ်တဖၣ်ကဂ့ၤဝဲ, ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး, တၢ်ခဲလၢာ်ကဘၣ်လီၢ်ဘၣ်စးဝဲဒၣ်လၢကစၢ်ယွၤအလၤကပီၤအဂီၢ်, တုၤလၢသရၣ်ဒိၣ်လၢကဆိၣ်ဂ့ၤပျၢ်တၢ်စ့ၢ်ကီး, ကစၢ်ကဆိၣ်ဂ့ၤက့ၤအီၤတက့ၢ်. ပၢ်ယွၤဧၢ, ပဃ့ထီၣ်တၢ်လၢနၤလီၤ. မုၢ်ဂီၤဒီးဆၢကတီၢ်ဒီးနၣ်ရံၣ်ခဲအံၤ, ပဒိးပၢဒိးအးလီၤက့ၤပနီၢ်ခိနီၢ်သး ပတၢ်ဘူၣ်တၢ်ဘါ, ပတၢ်ဆၢကတီၢ် ပတၢ်ရဲၣ်တၢ်ကျဲၤခဲလၢာ်လၢကစၢ်အစုပူၤန့ၣ်လီၤ. ပၢပှၤဆှၢပှၤ ဆိၣ်ဂ့ၤက့ၤပှၤတက့ၢ်. လၢခရံာ်ကစၢ်မံၤအဃိ ပဃ့ကညးနၤလီၤ. တၢ်အဲၣ်တၢ်ကွံကစၢ် ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. တဂီၤအံၤန့ၣ်န့ၣ်ဒီး ပထါသးဝံၣ်စံးထီၣ်ပတြၢၤကစၢ်ယွၤ တုၤဝဲဒၣ်လၢကဘျံးပၤ 79, လံာ်သးဝံၣ်ကစၢ်ယွၤန့ၣ် တၢ်သးဝံၣ်တုၤဝဲဒၣ်လၢကဘျံးပၤ 79, ထူၣ်ကျဲဆှၢပှၤဆူဟံၣ်, အိၣ်ဝဲဒၣ်သၢဆၢ, ပမ့ၢ်ထံၣ်ပကသးစံးထီၣ်ပတြၢၤယွၤကိးဆၢဒဲး, ဒီးပဃ့ကညးလၢပသရၣ်သရၣ်မုၣ်သ့ၣ်တဖၣ် ကဆှၢစ့ၢ်ကီးပှၤလၢတၢ်သးဝံၣ်တယုၢ်အံၤစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤ ပသရၣ်သမါ ပခိၣ်ပနၢ်သ့ၣ်တဖၣ် လၢဆှၢပှၤလၢတၢ်သးဝံၣ်ဒီးစံးဘျုးက့ၤယွၤပှၤဂီၢ်မုၢ်ကိးဂၤဒဲးလၢ သးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤအဃိန့ၣ်လီၤ. တဂီၤအံၤတၢ်ကစီၣ် လၢလံာ်စီဆှံ ပကဖးဖျါထီၣ်အီၤန့ၣ် အိၣ်ဝဲဒၣ်ခံတီၤစ့ၢ်ကီးန့ၣ်လီၤ. တတီၤဖဲလံာ်ထါစံးထီၣ်ပတြၢၤ 103 အဆၢဖိ 15, ထါစံးထီၣ်ပတြၢၤ 103 အဆၢဖိ 15, တၢ်လၢပှၤကညီအံၤ အမုၢ်နံၤမၤအသးဒ်နီၣ်ဧိၤမံၤဧိၤအသိးလီၤ. ဒ်သံၣ်ဧိၤဖီဧိၤလၢပျီပူၤအသိးန့ၣ် ဟဲထီၣ်ဝဲဒ်န့ၣ်အသိးလီၤ. အဂ့ၢ်ဒ်အံၤ, ကလံၤအူပူၤကွံာ်အလိၤ, ဒီးအလီၢ်တသ့ၣ်ညါလၢၤဘၣ်အီၤဘၣ်. ခံတီၤတတီၤဖဲလံာ်ယၤကိာ်အဆၢဒိၣ် 4 အဆၢဖိ 14, တၢ်ကမၤအသးခဲဂီၤတနံၤန့ၣ် သုတသ့ၣ်ညါဘၣ်. အဂ့ၢ်ဒ်အံၤ, သုသးသမူန့ၣ် မ့ၢ်မနုၤတမံၤလဲၣ်. မ့ၢ်တၢ်ဘှ့ၣ်လၢအအိၣ်ဖျါတစိၢ်ဖိ, ဒီးလၢအလီၢ်ခံန့ၣ် ဒံကွံာ်ဝဲလီၤ. တၢ်ဘျုးဒိၣ်မးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါတက့ၢ်. ခဲအံၤန့ၣ်ဒီး ပကဟ့ၣ်လီၤက့ၤတၢ်ဆၢကတီၢ် လၢပပုၢ်ဒ့မုၣ်သရၣ်မုၣ်မုၣ်ဒါအစုပူၤလၢလၢပှဲၤပှဲၤ လၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါန့ၣ်လီၤ. တၢ်ဆိကတၢၢ် စံးဘျုးက့ၤကစၢ်ယွၤဒိၣ်မး လၢအပာ်မူပာ်ဂဲၤဒံးပဝဲနၤယၤ အဃိသတးန့ၣ်ဒီး ပဟဲဘူၣ်ထီၣ်ဘါထီၣ်ဒံးယွၤ, မ့တမ့ၢ်လၢကစၢ်ယွၤတၢ်ပာ်မူပှၤဒံးဘၣ်န့ၣ်ဒီး တမ့ၢ်လၢပဟဲကတုၤဘၣ်ဒီး ပကတထံၣ်လိာ်စ့ၢ်ကီးပသးဘၣ်. အဃိဒီးစံးဘျုးက့ၤကစၢ်ယွၤဖးဒိၣ်ဖးဒိၣ်လၢမုၢ်တဂီၤညါအံၤ, ဒီးပသးအိၣ်ဆၢဂ့ၤဆၢဝါလိာ်စ့ၢ်ကီးပသး လၢအဂီၢ်လၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. သးအိၣ်ဆၢဂ့ၤဘၣ်စ့ၢ်ကီးပမိၢ်ပၢ်ဒီပုၢ်ဝဲၢ်လၢထံဂၤကီၢ်ဂၤလၢတၢ်လီၢ်အယံၤ လၢအဝဲသ့ၣ်အဂီၢ်ဒ်ကမ့ၢ်ဝဲဒၣ် နၤလၢအဂ့ၤ, ဟါလၢအဂ့ၤ, ဒီးနံၤလၢအဂ့ၤကိးဂၤဒဲးတက့ၢ်. မ်ယွၤလၢအမူဝဲတဂၤ အဘျုးထူးဖှိၣ်ဒီးအတၢ်ဆိၣ်ဂ့ၤန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး ထူထူတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. ဒီးမုၢ်တဂီၤညါအံၤန့ၣ် ယတဲတၢ်န့ၣ် ယကလုၢ်ကသီတသီ, မၤသးဒ်သိး တၢ်ဘၣ်ပှၤတမုာ်တပျီၢ်ဘၣ်နီၤ. ခဲအံၤအဆၢကတီၢ်န့ၣ် ပနၢ်အံၣ်ထံယွၤဖဲန့ၣ် ပကအိၣ်ယူၤဘံတြၢဘံတြၢဖဲန့ၣ် ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပတသံဒံးဘၣ်နီၤ. ပမူဒံးအဃိသတးန့ၣ်ဒီး ပနာ်လၢကစၢ်ယွၤဟ့ၣ်ဒံးပှၤတၢ်ဆၢကတီၢ်ဒီးတၢ်ခွဲးတၢ်ယာ်လၢပက ဒုးသ့ၣ်နီၣ်ထီၣ်က့ၤလိာ်ပသးလၢကစၢ်ယွၤအကလုၢ်ကထါ, တၢ်လၢကစၢ်ယွၤအကလုၢ်ကထါသ့ၣ်တဖၣ်အံၤန့ၣ် ယနာ်လၢပှၤကိးဂၤဒဲး ပဖးကစၢ်ယွၤအကလုၢ်ကထါလီၤ. ပဖးအီၤဒီးပသ့ၣ်ညါပှဲၤကိးဂၤဒဲးလီၤ. ဘၣ်ဆၣ်သနာ်က့ဒီး လၢပကအိၣ်မူထွဲအီၤအဂီၢ်ဒီး ပှၤကအိၣ်မူထွဲကအိၣ်ဝဲဒၣ်တနီၤ, တနီၤနီၤဒီးတအိၣ်မူထွဲကအိၣ်စ့ၢ်ကီးလီၤ. ဒီးပှၤတနီၤနီၤန့ၣ် သးပ့ၤနီၣ်တၢ်ဆူၣ်ဒ်သိးယၤနာ်က့ကအိၣ်အီၤလီၤ. အဃိသတးန့ၣ် မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤလိာ်ပသးလီၤ. ဒီးတနွံညါဒီးယဆိကမိၣ် ယဘၣ်တဲတၢ်မနုၤလဲၣ်, ယဘါထုကဖၣ်, ဒီးတၢ်လၢအကတိၤတၢ်ဒီးယၤန့ၣ် မ့ၢ်ဝဲဒၣ် ယထံၣ်န့ၢ်ဝဲဒၣ်တၢ်ဂ့ၢ်ဖိတခါ လၢလံာ်စီဆှံအပူၤလၢအမ့ၢ်ဝဲဒၣ် လံာ်မၢ်ကူး ဖဲန့ၣ် လံာ်မၢ်ကူးအဆၢဒိၣ် 14 အဆၢဖိ 3 ဒီးဆူညါဖဲန့ၣ် ယထံၣ်န့ၢ်ဝဲဒၣ် တၢ်ဂ့ၢ်ဖိတခါ လၢအမ့ၢ်ဝဲဒၣ် ကစၢ်ခရံာ် ဒီးပိာ်မုၣ်တဂၤ လၢအဝဲဒၣ် အိၣ်ဒီး ပတဲလဲၣ် ပလီလၢၢ်ဝါ သိနၢမူတကိးဘၣ်နီၤ, ကစၢ်ခရံာ်ဒီးပိာ်မုၣ်တဂၤလၢသိနၢမူတကိး တၢ်ဂ့ၢ်ဖိတခါန့ၣ် ပကထံၣ်ဘၣ်ဖဲကစၢ်ခရံာ် အဝဲအိၣ်လၢ သဝီဘ့ၤသနံအဆၢကတီၢ် လၢပှၤဘၣ်တၢ်ဆါအၢစီၤၡံမိၣ်အဟံၣ်ဖဲန့ၣ်န့ၣ် ဖဲလၢအဝဲအီၣ်တၢ်အဆၢကတီၢ်န့ၣ် ပကထံၣ်ဘၣ်ဝဲဒၣ် ပိာ်မုၣ်တဂၤ ဟဲနုာ်လီၤဆူအအိၣ်ဒီးဟဲစိာ်ဃုာ်ဝဲဒၣ်ဒီး အသိကိလၢၢ်ဝါတကိး ဒီးပှဲၤဒီးနၢ်ဒူးသိနၢမူနီၢ်နီၢ်လၢအပှ့ၤဒိၣ်မးလီၤ. လံာ်စီဆှံပာ်ဖျါဝဲ ဒီးပိာ်မုၣ်န့ၣ် မၤကၢ်ကွံာ်ဝဲဒၣ်အသိအကိာ် ဒီးလူလီၤဝဲဒၣ်သိနၢမူန့ၣ်လၢယ့ၣ်ၡူးအခိၣ်လိၤန့ၣ်လီၤ. ဒီးကမျၢၢ်သ့ၣ်တဖၣ်အီၤန့ၣ် ဖဲန့ၣ်ကွၢ်ဝဲဒၣ်ဒီးသးဒိၣ်ဝဲဒၣ်ပိာ်မုၣ်တဂၤန့ၣ် ဒီးတဲဝဲဒ်လဲၣ်, ဘၣ်မနုၤဃိသးဘၣ်မၤလၢာ်ဂီၤတၢ်ဝဲလဲၣ်, တၢ်ဝဲန့ၣ်အပှ့ၤဒိၣ်ကလံၤဒိၣ်, နမ့ၢ်လဲၤဆါလီၤကွံာ်ဒီး နမ့ၢ်ဟ့ၣ်လၢပှၤဖှီၣ်ဖိယာ်ဖိန့ၣ် အဘျုးအဖှိၣ်ကအိၣ်ဒ်ကန့ၢ်အါမးလီၤ. ဒီးပှၤကမျၢၢ်သ့ၣ်တဖၣ်တဲတၢ်အကလုာ်ကလုာ်လီၤ. ဖဲန့ၣ်ဘီန့ၣ် ကစၢ်ခရံာ်န့ၣ်တဲဝဲဒၣ်ဒ်လဲၣ်, ဘၣ်မနုၤသုမၤတံာ်တာ်အီၤလဲၣ်. ဘၣ်မနုၤသုမၤတံာ်တာ်အီၤလဲၣ်, တၢ်လၢအဝဲမၤဘၣ်ယၤန့ၣ် မ့ၢ်တၢ်လၢအဃံလၤဂ့ၤမးလီၤ. ဒီးယဖးတၢ်ဂ့ၢ်ဝဲဒီး ယသးစဲအီၤ, ဒီးယသ့ၣ်ညါလၢကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်လီၤ. ပကထံၣ်ဘၣ်လၢပိာ်မုၣ်တဂၤအံၤန့ၣ် ဖဲအဝဲဟဲလၢကစၢ်ခရံာ်အိၣ်အဆၢကတီၢ်န့ၣ် ဘူးထီၣ်လၢကစၢ်ခရံာ်ကဘၣ်တၢ်ဖီၣ်အီၤအဆၢကတီၢ်မ့ၢ်နီၤ, ကဘၣ်တၢ်ဟ့ၣ်လီၤကွံာ်အီၤအဆၢကတီၢ်, ဒီးတၢ်ဖီၣ်အီၤအဆၢကတီၢ်, အဝဲန့ၣ်န့ၣ် တၢ်လၢအဝဲသးအိၣ်မၤဘၣ်ဝဲဒၣ်ကစၢ်ခရံာ် တၢ်လၢအိၣ်ဒီးအီၤန့ၣ် မ့ၢ်ဝဲဒၣ်သိနၢမူအလုၢ်ဒိၣ်ပှ့ၤဒိၣ်ဝဲန့ၣ် အဝဲတပာ်ကဲလၢအကစၢ်အဂီၢ်ဘၣ်, လၢကစၢ်ခရံာ်အဂီၢ်လီၤန့ၣ် အဝဲပာ်လီၤအသးဒ်န့ၣ်ဒီး အဝဲမၤသ့ၣ်ဖးကွံာ်ဝဲဒီး လူလီၤဝဲလၢကစၢ်ခရံာ်အခိၣ်လိၤ, အဝဲန့ၣ်ပာ်ဖျါထီၣ်ဝဲဒၣ် အဝဲဒၣ်မၤတၢ်လၢကစၢ်ခရံာ်အဂီၢ်, အဝဲတကွၢ်တၢ်လၢအဂီၢ်လၢၤဘၣ်, တကွၢ်လၢမတၤမးအဂီၢ်ဘၣ်, လၢကစၢ်ခရံာ်အဂီၢ်လီၤ. အဃိသတးဒီး ယဖးအီၤဒီးဟ့ၣ်ယၤတၢ်မၤလိ, ဒီးဟ့ၣ်ယၤတၢ်ဆိကမိၣ်, ဟ့ၣ်ယၤတၢ်ဆိကမိၣ်အဃိသတးန့ၣ်ဒီး တနံၤညါအံၤန့ၣ် တၢ်ဂ့ၢ်ဖိလၢယအဲၣ်ဒိးပာ်လီၤမ့ၢ်ဝဲဒၣ် နတၢ်အိၣ်မူလၢအိၣ်လီၤတဲာ်န့ၣ် နကမၤလၢာ်အီၤဒ်လဲၣ်. နတၢ်အိၣ်မူလၢအိၣ်လီၤတဲာ်အံၤန့ၣ် နကမၤလၢာ်အီၤဒ်လဲၣ်မ့ၢ်နီၤ. အဃိသတးဒီးလံာ်စီဆှံအီၤဒ်ယဃုထၢထီၣ်အီၤဝဲဒၣ် ခံတီၤဒ်ပသရၣ်မုၣ်ဖးဖျါထီၣ်တ့ၢ်ဝဲဒၣ် ခံတီၤ, တၢ်ကမၤအသးခဲဂီၤတနံၤသုတသ့ၣ်ညါဘၣ်. သုသးသမူမ့ၢ်မနုၤလဲၣ်, မ့ၢ်တၢ်ဘှ့ၣ်လၢအိၣ်တစိၢ်ဖိဒီး လၢလီၢ်ခံန့ၣ်ဒံကွံာ်ဝဲလီၤ. ပမ့ၢ်ကွၢ်က့ၤတၢ်ဆၢကတီၢ်ခဲအံၤ တၢ်ဆၢကတီၢ်ခဲအံၤန့ၣ် တၢ်မၤအသးသ့ၣ်တဖၣ်န့ၣ် ချ့ဒိၣ်မး, ချ့ဒံချ့ဒူၣ်လီၤ. လီၤဂာ်ဒ်သိးလီဝၢ်အဒံလီၤ. တၢ်လၢလီဝၢ်ဒံပသ့ၣ်ညါနီၤ, လီဝၢ်ဒံပြဲကနၣ်ဖိဒီးဟါမၢ်ကွံာ်လီၤ. လီၤဂာ်ဒ်သိးဒီးလီဝၢ်အဒံလီၤ. ဒီးမ့ၢ်တၢ်ဆၢကတီၢ်တကတီၢ်လၢဟ့ၣ်ပှၤ တၢ်သးခု, နသးခုခဲအံၤ ခဲကတစဲးနသးအုးသ့, အခဲအံၤနနံၤခံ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 ခဲကနက့ၤဟီၣ်ဘၣ်သ့လီၤ. မ့ၢ်တၢ်ဆၢကတီၢ်တကတီၢ်လၢ မၤအသးချ့မး, မၤအသးချ့ဒံချ့ဒူၣ် လၢပတဆိကမိၣ်လၢပတပာ်သူၣ်ပာ်သးအပူၤ, အခဲအံၤပနၢ်ဟူဘၣ်တၢ်ကစီၣ်မုာ်ဒိၣ်မးလီၤ. ပမ့ၢ်က့ၤလီၤခဲက ပကနၢ်ဟူဘၣ်တၢ်မနုၤလဲၣ်ပတသ့ၣ်ညါ, ဟ့ၣ်ပှၤတၢ်ကစီၣ်လၢဟ့ၣ်ပှၤတၢ်သူၣ်အုးသးအုး, အဃိသတး တနံၤညါအံၤ နၤဒီးယၤ ပကပာ်လီၤတ့ၢ်ပသးလီၤ. ပတၢ်အိၣ်မူလၢအိၣ်လီၤတဲာ် ပကတဲတ့ၢ်မးလၢအိၣ်လီၤတဲာ်လီၤနီၤ. ဘၣ်မနုၤအဃိသတးလဲၣ်န့ၣ် ပကသံခဲမုၢ်ဆ့ၣ်ခဲမုၢ်ဟါပတသ့ၣ်ညါ, တၢ်အိၣ်မူလၢအိၣ်လီၤတဲာ်ဝဲန့ၣ် နကမၤလၢာ်အီၤလၢမတၤအဂီၢ်လဲၣ်, နကမၤလၢာ်အီၤဒ်လဲၣ်, နကအိၣ်မူအီၤဒ်လဲၣ်နီၤ. အဃိသတးဒ် လံာ်စီဆှံမ့ၢ်ကလၢပတဲတ့ၢ်ပိာ်မုၣ်တဂၤ ဒီးကစၢ်ခရံာ် အဝဲအတၢ်အိၣ်မူလၢအအိၣ်လီၤတဲာ် ဒီးတၢ်လၢအအိၣ်လၢအစုပူၤန့ၣ်အိၣ်ဒၣ် သိနၢမူတကိးလၢအလုၢ်ဒိၣ်ပှ့ၤဒိၣ်ဒိၣ်မးလီၤ. ဘၣ်သ့ၣ်သ့ၣ် ပှၤတနီၤနီၤန့ၣ် အိ တၢ်ဝဲလုၢ်ဒိၣ်ပှ့ၤဒိၣ်လၢယဂီၢ် ယဟ့ၣ်တကဲဘၣ်, ယမၤလၢကစၢ်ခရံာ်အဂီၢ်တကဲဘၣ်, ယကပာ်လၢယဂီၢ်လီၤ. အံၤဘၣ်သ့ၣ်သ့ၣ်နီၤ, ဘၣ်ဆၣ် အဝဲဒၣ်သ့ၣ်ညါဝဲဒၣ်လၢခံကတၢၢ်လီၤ. အဃိသတးအတၢ်အိၣ်မူလၢခံကတၢၢ်အံၤန့ၣ် ယကမၤလၢကစၢ်ခရံာ်အဂီၢ်လီၤ. အဝဲမၤသ့ၣ်ဖးကွံာ်ဝဲဒီး လူလီၤဝဲလၢကစၢ်ခရံာ်အလိၤ အခိၣ်လိၤ, တချုးလၢကစၢ်ခရံာ်ဘၣ်တၢ်ဖီၣ်အီၤ, ဒီးတယံာ်ဘၣ်ဒီးကစၢ်ခရံာ်န့ၣ်ဘၣ်တၢ်ဖီၣ်အီၤလီၤ. အဝဲဒၣ်မၤလၢာ်ဝဲဒၣ်လၢကစၢ်ခရံာ်အဂီၢ်န့ၣ်လီၤ. အဃိသတးန့ၣ် တနံၤညါအံၤ တၢ်အိၣ်မူလၢအိၣ်လီၤတဲာ် နၤဒီးယၤန့ၣ် နကမၤလၢာ်အီၤဒ်လဲၣ်, နကအိၣ်မူအီၤဒ်လဲၣ်, နကမၤလၢာ်အီၤလၢမတၤအဂီၢ်လဲၣ်န့ၣ် ပကမၤလိဒၣ်တၢ်နီၤဖးတဘီဖိန့ၣ်လီၤ. တၢ်အိၣ်မူလၢအိၣ်လီၤတဲာ်န့ၣ် မူလၢကစၢ်ယွၤအဂီၢ် ဒီးမၤတၢ်လၢယွၤအဂီၢ်တက့ၢ်. မူလၢယွၤအဂီၢ်ဒီးမၤတၢ်လၢယွၤအဂီၢ်တက့ၢ်. ဘၣ်မနုၤအဃိသတး ပတဲလၢ ပဘၣ်မၤတၢ်လၢကစၢ်ယွၤအဂီၢ်လဲၣ်. တုၤပစံးလၢပကမၤတၢ်လၢကစၢ်ယွၤအဂီၢ်လံန့ၣ်ဒီး တၢ်လၢကစၢ်ယွၤမၢပှၤန့ၣ် ပဘၣ်မၤလီၤ. အဒိပမ့ၢ်လဲၤအိၣ်ဒီးပှၤတဂၤဂၤ, သထ့တဂၤဂၤန့ၣ် ပကမၤအတၢ်လီၤ. တုၤနလဲၤအိၣ်ဒီးပှၤတဂၤလၢနကမၤအတၢ်န့ၣ် ကွၢ်လၢအမၢနၤန့ၣ် နဘၣ်မၤနီၤ. အဝဲအံၤမ့ၢ်စ့ၢ်ကီး ပတဲလၢပကမၤတၢ်လၢကစၢ်ယွၤအဂီၢ်လီၤ. န့ၣ်ဒီးကွၢ်လၢအဝဲဒၣ်မၢပှၤန့ၣ် ပကဘၣ်မၤအီၤစ့ၢ်ကီးန့ၣ်လီၤ. စီၤပီလူးတဲဝဲဒၣ်ဒ်လဲၣ်, ရိမ့ၤ 14 အဆၢဖိ 7 န့ၣ်, အဂ့ၢ်ဒ်အံၤ, ပတမူဘၣ်လၢပဂီၢ်ဒၣ်ပှဲၤနီတဂၤဘၣ်, ဒီးပတသံဘၣ်လၢပဂီၢ်ဒၣ်ပှဲၤနီတဂၤဘၣ်. အဂ့ၢ်ဒ်အံၤ, ပမ့ၢ်မူဒီးပမူလၢကစၢ်အဂီၢ်, ဒီးပမ့ၢ်သံဒီးပသံလၢကစၢ်အဂီၢ်လီၤ. မၤသးဒ်န့ၣ်ဒီး ပမူမ့ၢ်ဂ့ၤ, ပသံမ့ၢ်ဂ့ၤ, ပမ့ၢ်ကစၢ်အတၢ်လီၤ. ဘၣ်မနုၤအဃိသတးလၢပဘၣ်အိၣ်မူ, ပဘၣ်မူလၢ ပမူဒီးမၤတၢ်လၢကစၢ်ယွၤအဂီၢ်လဲၣ်န့ၣ် ပကသံကွၢ်လီၤက့ၤပသးနီၤ, ပမ့ၢ်ဝဲဒၣ်တၢ်ဘၣ်တ့ဖဲလဲၣ်တကလုာ်လဲၣ်. လၢတၢ်ဘၣ်တ့ခဲလၢာ်အကျါန့ၣ် ပမ့ၢ်တၢ်ဘၣ်တ့အထီကတၢၢ်လီၤန့ၣ် ပကသ့ၣ်ညါလီၤပသး. 1 မိၤၡ့ 1:27 န့ၣ်, ဒီးယွၤတ့လီၤပှၤကညီဒ်အဂီၤဒၣ်ဝဲအသိးလီၤ. တ့လီၤဝဲလၢယွၤအဂီၢ်. ပဝဲန့ၣ်ပဘၣ်တၢ်တ့ပှၤလၢကစၢ်ယွၤ, ဒီးတၢ်တ့စ့ၢ်ကီးပှၤဒ်ယွၤက့ၢ်အဂီၢ်. အဃိသတးန့ၣ် ပဘၣ်ဃးဒီးမတၤလဲၣ်, ပဘၣ်ဃးဒီးကစၢ်ယွၤ, ပမ့ၢ်ကစၢ်ယွၤအတၢ်န့ၣ်လီၤ. ကစၢ်ယွၤမၤန့ၢ်ပှၤတၢ်လၢပဂီၢ် ခဲလၢာ်ခဲဆ့, ဒ်သိးပကပူၤဒီးတၢ်စံၣ်ညီၣ်န့ၣ် အဝဲဒၣ်အသးတအိၣ်လၢပကတူၢ်တၢ်ဘၣ်. မ့မ့ၢ်တခီန့ၣ် အဝဲဟ့ၣ်လီၤဝဲဒၣ်အဖိခွါကစၢ်ခရံာ်ထဲတဂၤဧိၤလၢပဂီၢ် ဟဲလီၤဒီးတူၢ်သံအသး, အဝဲမၤန့ၢ်ပှၤတၢ်, ရဲၣ်ကျဲၤန့ၢ်ပှၤခဲလၢာ်ခဲဆ့, အဃိသတးန့ၣ် ပမ့ၢ်ကစၢ်ယွၤအတၢ်, ပဘၣ်ဃးဒီးကစၢ်ယွၤ. တဘျီန့ၣ် ဆီသ့ၣ်တဖၣ်န့ၣ် အဝဲသ့ၣ်မၤဝဲတၢ်အိၣ်ဖှိၣ်ဒီး အဝဲကတိၤလိာ်သကိးအသးတၢ်ဒီး အဝဲတဲဝဲဒ်လဲၣ်, ပဝဲလၢမ့ၢ်ဆီသ့ၣ်တဖၣ်န့ၣ် ပဘၣ်ဃးဒီးပကစၢ်လီၤ. ဘၣ်မနုၤအဃိသတးလဲၣ်, ပကစၢ်န့ၣ်ဘုၣ်ပှၤ, ဒီးဖဲလၢဆၢကတီၢ်မ့ၢ်ဘၣ်လၢ အဝဲဒၣ် သရၣ်သမါမ့ၢ်ဟဲဂ့ၤဂ့ၤ, ပှၤမ့ၢ်မၤခရံာ်အိၣ်ဖျဲၣ်, ပှၤမ့ၢ်မၤတၢ်တမံၤတမံၤန့ၣ် အဝဲသ့ၣ်တဖၣ်န့ၣ် ဟံးထီၣ်ပှၤဖီအီၣ်ပှၤ, ဒီးဘၣ်ဃးဒီးအဝဲလီၤ. အဃိသတးန့ၣ် ပဝဲတကလုာ်န့ၣ် ပသံဂ့ၤ ပမူဂ့ၤန့ၣ် ပမ့ၢ်ဒၣ် ပဘၣ်ဃးဒီးပကစၢ်လီၤ. ဒ်န့ၣ်အသိးစ့ၢ်ကီး ပဝဲနၤယၤသ့ၣ်တဖၣ် ပမူမ့ၢ်ဂ့ၤ ပသံမ့ၢ်ဂ့ၤန့ၣ် ပဘၣ်ဃးဒီးပကစၢ်ယွၤန့ၣ်လီၤ. ထါစံးထီၣ်ပတြၢၤ 100 အဆၢဖိ 3 န့ၣ် တဲဝဲဒၣ်, သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ဘၣ်ပကစၢ်ဒၣ်ပဝဲဘၣ်. တမ့ၢ်ပကစၢ်ပတၢ်ဘၣ်, အဝဲတ့ပှၤ. တဘျီဘျီပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပဝဲတနီၤနီၤဘၣ်နီၤ, ပတသ့ၣ်ညါလီၤပသးလၢ ပမ့ၢ်ကစၢ်ယွၤတ့ပှၤဘၣ်. ပဆိကမိၣ်ဒၣ်ပတၢ်ပကစၢ် ပကဲထီၣ်တၢ်ဒီးပတၢ်, ပဆိကမိၣ်ဒၣ်ပတၢ်ပတၢ်လီၤဘၣ်နီၤ. အဃိသတးန့ၣ် အလီၢ်အိၣ်လၢပကြၢးသံကွၢ်လီၤက့ၤပသးနီၤ, ပဘၣ်ဃးဒီးကစၢ်ယွၤ ပမ့ၢ်ကစၢ်ယွၤအတၢ်, ဒီးပမ့ၢ်တဲန့ၣ် ပဖိပမါ ပဟံၣ်ဖိဃီဖိဒၣ်လဲာ်န့ၣ် အန့ၣ်တမ့ၢ်ပတၢ်ဘၣ်, ကစၢ်ယွၤအတၢ်, ပဘၣ်ဃးလီၤ. ဘၣ်ဆၣ်သနာ်က့ဒီး ပှၤလၢအပာ်ဆဲးန့ၣ်မ့ၢ်ဒၣ်ကစၢ်ယွၤလီၤ. အိၣ်ဝဲန့ၣ်အိၣ်ဒၣ်ပဆဲးလီၤ, ပဘၣ်ဃးဒီးအီၤလီၤ. ဘၣ်ဆၣ် ပှၤလၢအပာ်န့ၣ်မ့ၢ်ဒၣ်ကစၢ်ယွၤလီၤ. အန့ၣ်ပဘၣ်သ့ၣ်ညါပဝဲဒၣ်န့ၣ်လီၤ. တဘျီဘျီ ပတသ့ၣ်ညါဘၣ်နီၤ, ပဆိကမိၣ်လီၤပတၢ်ခဲလၢာ်လီၤ. တၢ်ထူးတၢ်တီၤ တၢ်လၢအအိၣ်ဒီးပှၤန့ၣ်ပတၢ်လီၤ, ပဖိန့ၣ်ပတၢ်လီၤ, အိၣ်ဒၣ် ပဘၣ်ဃးလီၤဘၣ်နီၤ, ပဆဲးလီၤ. ဘၣ်ဆၣ်ပပာ်အီၤန့ၣ် ပှၤလၢအပာ်န့ၣ်မ့ၢ်ဒၣ် ကစၢ်ယွၤလီၤ. အလီၢ်အိၣ်လၢပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒီးပှၤတနီၤနီၤန့ၣ် ခီဖျိလၢတၢ်ဂ့ၢ်ဒ်န့ၣ်အဃိသတးန့ၣ် အဝဲသ့ၣ်အိၣ်မူန့ၣ် အိၣ်မူဒၣ်ထဲလၢအဂီၢ်ဒၣ်ဝဲန့ၣ်န့ၣ်လီၤ. အိၣ်မူဒၣ်ထဲလၢအဂီၢ်လီၤ. တမူလၢကစၢ်ယွၤအဂီၢ်ဘၣ်နီၤ. ပမူလၢကစၢ်ယွၤအဂီၢ်စံးတၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢ အမၤတၢ်အါအါလၢကစၢ်ယွၤအဂီၢ် ဒ်ကစၢ်ယွၤအတၢ်ဘၣ်အသး, ဒ်ကစၢ်ယွၤမၢပှၤအသိးန့ၣ်လီၤ. တနံၤညါအံၤ ကစၢ်ယွၤမၢပှၤတၢ်မနုၤလဲၣ်. ပမ့ၢ်တဲလၢ ပမူလၢကစၢ်ယွၤအဂီၢ်န့ၣ် ပမ့ၢ်တဲန့ၣ်အိၣ်အါကံလီၤ. တၢ်တၢတခါန့ၣ် မူလၢကစၢ်ယွၤအဂီၢ်လၢတၢ်မနုၤလဲၣ်, ဟ့ၣ်တၢ်ဆၢကတီၢ်လၢကစၢ်ယွၤ, အဝဲန့ၣ်မ့ၢ်ပမူလၢကစၢ်ယွၤအဂီၢ်လီၤ. တၢ်ဆၢကတီၢ်လၢကစၢ်ယွၤဟ့ၣ်ပှၤ 24 နၣ်ရံၣ်အတီၢ်ပူၤန့ၣ် မ့ၢ်ယဟ့ၣ်ဂီၤကစၢ်ယွၤပှဲၤနၣ်ရံၣ်လဲၣ်. ယကတဲလီၤယၤလီၤနီၤ, ယၤန့ၣ်ယတဟ့ၣ်ကစၢ်ယွၤနီတနၣ်ရံၣ်ဘၣ်. ယဟံးလီၤခဲလၢာ်တဂၤဃီလီၤ. အဃိသတးပှၤလၢအလီၤဂာ်ဒီးယၤမ့ၢ်ကအိၣ်သ့ၣ်သ့ၣ်ဧါနီၤ. အဃိသတးန့ၣ် တၢ်ဆၢကတီၢ် ပမ့ၢ်တဲလၢပမူလၢကစၢ်ယွၤအဂီၢ်န့ၣ် တၢ်ဆၢကတီၢ်လၢအိၣ်ဒီးပှၤ 24 နၣ်ရံၣ်အတီၢ်ပူၤန့ၣ် ဟ့ၣ်စ့ၢ်ကီးလၢကစၢ်ယွၤ ထဲတနၣ်ရံၣ်ဖိန့ၣ် မ့ၢ်ပဟ့ၣ်အီၤကဲဂီၤဧါနီၤ, မ့ၢ်ပဟ့ၣ်အီၤဧါနီၤ. မ့ၢ်အဂ့ၢ်ဒ်လဲၣ်, တနံၤတနံၤန့ၣ် ပမူဒၣ်လၢပဂီၢ်လီၤ. အဝဲဒ်ယအုၣ်ယသးလၢယနီၢ်ကစၢ်လီၤ. တနံၤတနံၤန့ၣ် ပမၤဒၣ်ပကစၢ်အတၢ်ဖံးတၢ်မၤ, ပလဲၤဒၣ်ပတၢ်လဲၤတၢ်က့ၤ, ပအူဒၣ်ပကလံၤ, ပအီၣ်ဒၣ်ပဆၣ်, ပမူဒၣ်လၢပဂီၢ်လီၤ. ပဟၢဖၢကကးအဂီၢ် ပအီၣ်ပဆၣ်, ပမၤဒၣ်ပတၢ် လၢကစၢ်ယွၤအဂီၢ်, နဟ့ၣ်တၢ်ဆၢကတီၢ်ပှဲၤနၣ်ရံၣ်လဲၣ်. လၢတၢ်ထုကဖၣ်, တၢ်ဖးကစၢ်ယွၤအကလုၢ်ကထါ, ကတိၤတၢ်ဒီးကစၢ်ယွၤ, အဝဲအံၤမ့ၢ်တၢ်လၢပကြၢးပာ်သူၣ်ပာ်သးဒီးသံကွၢ်လီၤက့ၤပသး, ဒီးယသံကွၢ်လီၤက့ၤစ့ၢ်ကီးယသးလီၤ. ယတတဲပှၤဂၤဘၣ်ဒီး ယသံကွၢ်လီၤက့ၤယသးလီၤ. ဒီးပမူလၢကစၢ်ယွၤအဂီၢ်အဂၤတမံၤန့ၣ် ခီဖျိလၢတၢ်ဟ့ၣ်မၤဘူၣ်မၤတီၢ် လၢကစၢ်ယွၤအဂီၢ်န့ၣ် ပမၤဘူၣ်မၤတီၢ်တၢ်ထဲလဲၣ်နီၤ. ပှၤတနီၤနီၤဒုး မၤဝဲဒၣ်လၢာ်သူၣ်လၢာ်သးအံၤနီၤ, ဘၣ်ဆၣ်ပှၤအိၣ်ဒံးဝဲဒၣ်တနီၤနီၤလၢ မံခ့မံသပ့ၤဒံးဝဲဒၣ်အဖၢမုၢ်လီၤ. တမၤဒံးဝဲဘၣ်နီၤ. ပှၤမ့ၢ်တဲ ကဲ ပကဟ့ၣ်တၢ်မၤဘူၣ်ထဲအံၤထဲန့ၣ်လီၤ. ကဲ တၢ်လိၣ်ဝဲန့ၣ်ဝဲန့ၣ်လီၤနီၤ. ပှၤမ့ၢ်ဃ့ပှၤတၢ်အါဘီန့ၣ် ပှၤဟီၣ်ခိၣ်ဖိအဲၣ်နီၤ, ပှၤမ့ၢ်ဃ့ပှၤတၢ်အါဘီန့ၣ်နီၤ, လီၤဂာ်ဒ်သိးတၢ်ဘှံးတၢ်တီၤပသးဒိၣ်မးလီၤ. ပဘၣ်ဟ့ၣ်တၢ်န့ၣ် ပသူၣ်လီၤဘှံးပသးလီၤဘှါနီၤ, တၢ်ကတိၤသ့ၣ်တဖၣ်န့ၣ် ဟဲထီၣ်အကလုာ်ကလုာ်လီၤ. သုတမ့ၢ်ဒ်န့ၣ်တဂ့ၤနီၤ, တၢ်လၢအအိၣ်ဒီးပှၤ ပဖံးတၢ်မၤတၢ် ပဘၣ်ဆိၣ်ဂ့ၤန့ၣ် ဟဲခီဖျိတၢ်လဲၣ်. ခီဖျိလၢကစၢ်ယွၤဆိၣ်ဂ့ၤပှၤအဃိသတး ပမၤတၢ်န့ၣ် ပအီၣ်ဘၣ်အီဘၣ်နီၤ. ပှၤတနီၤနီၤတသ့ၣ်ညါဒံးဘၣ်. အဝဲသ့ၣ်သ့ၣ်ညါဒၣ်ဒ်လၢ ယမၤအဃိသတးယအီၣ်ဘၣ်, လၢယဂံၢ်ယဘါအဃိသတးယအီၣ်ဘၣ်. အဝဲသ့ၣ်တဖၣ်န့ၣ် ဒွးတၢ်ဒ်န့ၣ်သ့ၣ်တဖၣ်အိၣ်ဒံးနီၤ. မ့ၢ်ထီၣ်လၢတၢ်မၤဘူၣ်မၤတီၢ်န့ၣ် အဝဲသ့ၣ်တဖၣ်န့ၣ် ကအုကစွါဝဲဒၣ် အိၣ်ဒံးဝဲဒၣ်အါမးန့ၣ်လီၤ. ပဝဲကိးဂၤဒဲးန့ၣ် ပတၢ်တအိၣ်ဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤဟ့ၣ်ပှၤ ကစၢ်ယွၤဆိၣ်ဂ့ၤပှၤအဃိသတး ပတၢ်အိၣ်နီၤ. လီၤလံာ်စီဆှံတတီၤန့ၣ် တဲဝဲဒၣ်ဒ်လဲၣ်န့ၣ် ပှၤလၢအတၢ်တအိၣ်န့ၣ် တၢ်ကထုးကွံာ်, ပှၤလၢအတၢ်အိၣ်တၢ်ကဟ့ၣ်အါထီၣ်. တၢ်တခါန့ၣ် လၢညါခါန့ၣ် ယတနၢ်ပၢၢ်ဘၣ်. ဘၣ်ဆၣ်ခဲအံၤယနၢ်ပၢၢ်ဝဲဒၣ် လၢမ့ၢ်ဒ်လဲၣ်န့ၣ် ဘၣ်မနုၤအဃိသတး ပှၤလၢအတၢ်တအိၣ်ဒီးတၢ်ကထုးကွံာ်, ပှၤလၢအတၢ်အိၣ်တၢ်ကဟ့ၣ်အါထီၣ်လဲၣ်, မ့ၢ်ဂ့ၢ်ဒ်လဲၣ်န့ၣ် ပှၤလၢအဟ့ၣ်တၢ်, ပှၤလၢဟ့ၣ်တၢ်သ့ၣ်တဖၣ်န့ၣ် ဒိးန့ၢ်တၢ်အါအါဘၣ်နီၤ. ပှၤလၢအဟ့ၣ်တၢ်န့ၣ် ဒိးန့ၢ်တၢ်အါ, ပှၤလၢအတဟ့ၣ်တၢ်န့ၣ် တဒိးန့ၢ်တၢ်ဘၣ်ဘၣ်နီၤ, တန့ၢ်ဘၣ်အါထီၣ်တၢ်ဘၣ်. အဃိသတး ပတဲဒ်လဲၣ်, နတၢ်တအိၣ်အဃိသတး နတဟ့ၣ်, နတဟ့ၣ်အဃိသတး နတၢ်တအိၣ်, ကဲသးဒ်န့ၣ်ဘၣ်နီၤ. ပတဲလၢ ပတၢ်တအိၣ်ဒံးဘၣ်, ပတဟ့ၣ်ဘၣ်, ခီဖျိလၢပတဟ့ၣ်အဃိသတး ပတၢ်တအိၣ်ဘၣ်. ပှၤလၢပှၤတၢ်အိၣ်ဆၢ ဟ့ၣ်ပသံလီၤ, မၤဘူၣ်ပသံလီၤ, မၤဘူၣ်အါလံၤလံၤ အတၢ်ဟဲအါထီၣ်လံၤလံၤ, ပဝဲပတမၤဘူၣ်လံၤလံၤ ပတၢ်စှၤလီၤလံၤလံၤ လၢတၢ်ဂ့ၢ်အဝဲန့ၣ်လီၤ. ဒီးအခဲအံၤစ့ၢ်ကီးန့ၣ် ယကတဲဒၣ် ယနီၢ်ကစၢ်ဘၣ်နီၤ, အခဲအံၤစ့ၢ်ကီး ယနာ်က့ ယကမၤအိၣ်အီၤလီၤ. အခဲအံၤပဝဲဒၣ် လၢပကၠိ ပဖျိထီၣ်ကၠိ ပတၢ်သူၣ်ထီၣ်အဂီၢ်န့ၣ် ပှၤထၢပှၤ ကၠိဖိလီၢ်လံၤအီၤ ကၠိဖိအသီ ယဆိကမိၣ်နီၤ, ကၠိဖိလီၢ်လံၤန့ၣ် လၢတၢ်သူၣ်ထီၣ်အဂီၢ်န့ၣ် တဂၤယဲၢ်ကလီၢ်, အခဲအံၤတုၤယတလီၢ်ဒံးဘၣ်ယဲ, ယနာ်က့ယသးလီၢ်မးနီၤ, ယသးလီၢ်မး, ယတလီၢ်ဒံးဘၣ်. ပတၢ်တအိၣ်အဃိသတးဒီး ပတဟ့ၣ်, ပတဟ့ၣ်အဃိသတး ပတၢ်တအိၣ်ဘၣ်. ဒ်ပသုတမၤဒ်န့ၣ်တဂ့ၤဘၣ်နီၤ. ယကမၤအိၣ်ဒံးစ့ၢ်ကီးလီၤ. ယကဟ့ၣ်မး တခီခီတဘျီဘျီစိၤဒီး ယကဟ့ၣ်မးနီၤ. အဝဲအံၤမ့ၢ်ဝဲဒၣ် တၢ်မၤတၢ်လၢကစၢ်ယွၤအဂီၢ်, နတဲနသးမူလၢကစၢ်ယွၤအဂီၢ်, တၢ်ဝဲအံၤနမ့ၢ်တမၤ မ့ၢ်နတမူဒံးလၢကစၢ်ယွၤအဂီၢ်ဘၣ်, နမူလၢနဂီၢ်ဒံးလီၤ. အဝဲအံၤပကြၢးသ့ၣ်ညါစ့ၢ်ကီးဒီး ပာ်သူၣ်ပာ်သးန့ၣ်လီၤ. ဒီးအဂၤတခါန့ၣ် ပမူလၢကစၢ်ယွၤအဂီၢ် ခီဖျိလၢတၢ်မၤဂ့ၤမၤစၢၤတၢ်, အဝဲအံၤကစၢ်ခရံာ်သိၣ်လိပှၤလီၤ. ပှၤလၢ ယတအိၣ်ဒီးသုကိးမုၢ်နံၤမုၢ်နၤ, ပှၤလၢအအိၣ်ဒီးသုန့ၣ်မ့ၢ်ပှၤဖှီၣ်ဖိယာ်ဖိ မုၣ်ကမဲဖိဃဲ ပှၤလၢအလိၣ်တၢ်မၤစၢၤ, ပတဲထီဘိထီဘိလီၤ. ဒီးလံာ်ကလၤတံ ဆၢဒိၣ် 6 ဆၢဖိ 9, ပမၤတၢ်ဂ့ၤန့ၣ် မ်ပသုတလီၤဘှံးလီၤတီၤတဂ့ၤ, အဂ့ၢ်ဒ်အံၤ ပမ့ၢ်တလီၤဘှံးတုၤအမုၢ်အလါဘၣ် ပကကူက့ၤတၢ်လီၤ. အဝဲအံၤတၢ်မၤဂ့ၤမၤစၢၤသ့ၣ်တဖၣ်န့ၣ် ပသ့ၣ်ညါလီၤ. ဘၣ်ဆၣ်သနာ်က့ဒီး တဘျီဘျီန့ၣ် ပလဲၤကပာ်ကွံာ်ဝဲဒၣ်အိၣ်ဝဲဒၣ်န့ၣ်လီၤ. ဒီးလၢတၢ်မၤဂ့ၤမၤစၢၤအိၣ်ဝဲဒၣ်အကလုာ်ကလုာ်, ဒီးစီၤပီလူးစံးဝဲဒၣ်ဒ်လဲၣ်, ရိမ့ၤဆၢဒိၣ် 7 ဆၢဖိ 19 န့ၣ်, အဂ့ၢ်ဒ်အံၤ, တၢ်ဂ့ၤလၢယဆၢန့ၣ် ယတမၤဘၣ်, မ့မ့ၢ်တၢ်အၢလၢယတဆၢန့ၣ် ယမၤဘၣ်လီၤ. ပတဲလၢတၢ်မၤဂ့ၤမၤစၢၤ, ပမၤဂ့ၤတၢ်, တဘျီဘျီန့ၣ် ပတၢ်မၤဂ့ၤမၤစၢၤန့ၣ် ကဲထီၣ်လၢ တၢ်တမၤဂ့ၤမၤစၢၤ ကဲထီၣ်လၢတၢ် ပတဲလဲၣ် တၢ်ကီတၢ်ခဲလၢပဂီၢ်န့ၣ်သ့ဝဲဒၣ်ဘၣ်နီၤ. ဒီးပမၤဂ့ၤတၢ်န့ၣ် တမ့ၢ်ထဲလၢပဟ့ၣ်မၤဘူၣ်မၤတီၢ်, ပဟ့ၣ်တၢ်ဖိတၢ်လံၤ, ပမၤဂ့ၤမၤစၢၤတၢ်ဒ်န့ၣ်ဘၣ်. မ့မ့ၢ်တခီ ပယအဲၣ်ဒိးတဲလၢ ပမၤတၢ်ဂ့ၤန့ၣ် တမ့ၢ်ထဲလၢပမၤဂ့ၤမၤစၢၤတၢ်ဒ်န့ၣ်သ့ၣ်တဖၣ်ဘၣ်. မ့မ့ၢ်တခီန့ၣ် ပမၤတၢ်ဂ့ၤန့ၣ်သ့စ့ၢ်ကီးလၢ ပထးခိၣ်, ပထးခိၣ်အတၢ်စံးတၢ်ကတိၤ, ပတၢ်ဆၢဂ့ၤဆၢဝါ, ပထးခိၣ်န့ၣ်ဆၢဂ့ၤဆၢဝါတၢ်, ပထးခိၣ်န့ၣ်ဆၢဂ့ၤဆၢဝါတၢ်သ့, ပထးခိၣ်န့ၣ်မၤအၢတၢ်သ့, အဃိသတးန့ၣ် စီၤပီလူးတဲဝဲဒၣ်လီၤ. တၢ်ဂ့ၤလၢယတဆၢမၤန့ၣ်, ယဆၢမၤန့ၣ် ယတမၤဘၣ်ဘၣ်, တၢ်လၢယတဆၢမၤန့ၣ် ယမၤဘၣ်, မ့ၢ်တၢ်တခါ, ပမၤဂ့ၤတၢ်လၢပထးခိၣ်ဖိစ့ၢ်ကီး ပမၤဂ့ၤတၢ်သ့နီၤ, ပဆၢခီဖျိလၢပဆၢဂ့ၤဆၢဝါတၢ်, ဒီးခီဖျိလၢပဆၢအၢဆၢသီတၢ်, ပမၤအၢမၤသီတၢ်သ့. အဃိသတးန့ၣ်ဒီး ကစၢ်ခရံာ်အံၤန့ၣ်သိၣ်လိပှၤဒ်လဲၣ်န့ၣ် ရိမ့ၤ 12:14 န့ၣ်, ပှၤလၢအမၤအၢမၤနးသုန့ၣ် ဆိၣ်ဂ့ၤအီၤတက့ၢ်, ဆိၣ်ဂ့ၤတၢ်တက့ၢ်, ဆိၣ်အၢတၢ်တဂ့ၤနီၤ. ကစၢ်ခရံာ်အံၤန့ၣ်သိၣ်လိပှၤလၢ ပသုတဆိၣ်အၢတၢ်တဂ့ၤ, ပကဆိၣ်ဂ့ၤတၢ်. တနံၤညါအံၤ ပဝဲကိးဂၤဒဲး မ့ၢ်ပဆိၣ်ဂ့ၤတၢ် ပဆိၣ်အၢတၢ်ဒီး ပတသ့ၣ်ညါဘၣ်နီၤ. ကစၢ်ခရံာ်ဒုးသိၣ်လိဃာ်ပှၤလၢ ပသုတဆိၣ်အၢတၢ်တဂ့ၤနီၤ. ပမၤတၢ်ဂ့ၤန့ၣ်သ့လၢကျဲအကလုာ်ကလုာ်, ခီဖျိလၢပထးခိၣ်ဖိစ့ၢ်ကီး ပမၤတၢ်ဂ့ၤသ့ဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤ တၢ်ဆၢကတီၢ်တၢ်အိၣ်သးအခဲအံၤနီၤ, ပခိၣ်ပနၢ်လၢအပၢပှၤတဂၤအံၤန့ၣ်နီၤ, တနံၤတနံၤန့ၣ် မ့ၢ်ပဆိၣ်အၢပှဲၤဘီလဲၣ်တသ့ၣ်ညါ, မ့ၢ်ပဆိၣ်ဂ့ၤအီၤ, ပဆိၣ်ဂ့ၤအီၤ ကအါမ့ၢ်ပဆိၣ်အၢ ကအါဒ်ပတသ့ၣ်ညါနီၤ. အဃိသတးအဝဲအံၤမ့ၢ်စ့ၢ်ကီးပမၤတၢ်အၢတခါလီၤ. ပတမၤဂ့ၤတၢ်ဘၣ်နီၤ. ခီဖျိလၢပထးခိၣ်ဖိတဘ့ၣ်အဃိသတး ပဟးတဲအၢတဲသီဘၣ်နီၤ, ပဆိၣ်အၢဆိၣ်သီဘၣ်, အဝဲအံၤမ့ၢ်စ့ၢ်ကီး တၢ်လၢတဘၣ်ကစၢ်ယွၤအသးဘၣ်နီၤ. ကစၢ်ခရံာ်သိၣ်လိပှၤလၢ ဆိၣ်အၢတၢ်တဂ့ၤ, ဆိၣ်ဂ့ၤတၢ်တက့ၢ်. အဝဲအံၤမ့ၢ်စ့ၢ်ကီးတၢ်မၤဂ့ၤတၢ်တခါလီၤ. လၢအတလၢာ်ကျိၣ်လၢာ်စ့ဘၣ် မ့ၢ်ဒၣ် တၢ်ဟဲထီၣ်အီၤလၢသူၣ်လၢသးနီၤ, ဟဲလၢနထးခိၣ်နီၤ. ရိမ့ၤ 12:21 န့ၣ် သုတဒိးတၢ်မၤနၢၤသုလၢတၢ်အၢတၢ်သီတဂ့ၤ, မ့မ့ၢ်မၤနၢၤတၢ်အၢလၢတၢ်ဂ့ၤတက့ၢ်. လံာ်စီဆှံဖိတတီၤအံၤန့ၣ် ဘၣ်သ့ၣ်သ့ၣ်ကအိၣ်လၢပသးအပူၤတနီၤနီၤ, ဒီးတဘျီဘျီပတၢ်အိၣ်မူတၢ်လဲၤခီဖျိ ပဘၣ်ကွၢ်ဆၢၣ်မဲာ်တၢ် အိၣ်ဝဲဒၣ်အကလုာ်ကလုာ်, ဒီးမ့ၢ်အိၣ်ဒ်န့ၣ်အဆၢကတီၢ်န့ၣ် လံာ်စီဆှံဖိတတီၤအံၤန့ၣ် သီၣ်ထီၣ်ဝဲဒၣ်လၢယနၢ်အပူၤ, လၢယသးအပူၤ, မၤနၢၤတၢ်အၢလၢတၢ်ဂ့ၤနီၤ. တဘျီဘျီပတၢ်လဲၤခီဖျိတၢ်ကွၢ်ဆၢၣ်မဲာ် ကအိၣ်ဝဲဒၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး လံာ်စီဆှံအတၢ်မ့ၢ်တၢ်လၢကကတိၤတၢ်ဒီးပှၤခီဖျိလၢ မၤနၢၤတၢ်အၢလၢတၢ်ဂ့ၤတက့ၢ်န့ၣ် ကအိၣ်စ့ၢ်ကီးလၢပသးအပူၤ, ဒီးပကဒုးကဲထီၣ်စ့ၢ်ကီးအီၤ လၢအမ့ၢ်ပမီထိၣ်ဖိတခါ လၢပကလဲၤတၢ်လၢတၢ်ဘၣ်ကစၢ်ယွၤအသး, ဒီးပကမူလၢကစၢ်ယွၤအဂီၢ်န့ၣ်လီၤ. ဒီးအဂၤတမံၤန့ၣ် ပကဘၣ်မူလၢကစၢ်ယွၤအဂီၢ် ခီဖျိတၢ်အိၣ်မူလုၢ်လၢ်သကဲးပဝးလၢအဂ့ၤနီၤ, လၢအလီၣ်ဖျါထီၣ်ယွၤအလၤကပီၤ ဘၣ်ကစၢ်ယွၤအသးနီၤ. ဒ်ပစံးတၢ်အသိးန့ၣ် မတၤလဲၣ်န့ၣ် လၢလံာ်စီဆှံပူၤန့ၣ် စီၤယိၤသးလီၤနီၤ. စီၤယိၤသးဖိအတၢ်အိၣ်မူန့ၣ် အဝဲအိၣ်မူဝဲအဂ့ၤကတၢၢ် လၢအသးသမူအတၢ်လဲၤကျဲဒီတဘိညါန့ၣ် အဝဲတမၤကမၣ်ကစၢ်ယွၤနီတဘီဘၣ်. တပာ်ဒ့ၣ်ပာ်ကမၣ်အဒီပုၢ်ဒီဝဲၢ်အီၤဘၣ်, တပာ်ဒ့ၣ်ပာ်ကမၣ်ကစၢ်ယွၤအီၤဘၣ်. ကစၢ်ယွၤဧၢ ဘၣ်မနုၤအဃိသတးနဆှၢယၤဒ်အံၤလဲၣ်, ဘၣ်မနုၤအဃိသတးယထံၣ်ဘၣ်တၢ်ဒ်အံၤလဲၣ်, ဘၣ်မနုၤအဃိသတးယလီၤဘၣ်လၢဃိာ်ပူၤတြၤပူၤဒ်အံၤလဲၣ်. အဝဲတကဒူးကဒ့ၣ်တၢ်လၢကစၢ်ယွၤအလိၤနီတဘီဘၣ်. ဒီးတုၤဒၣ်လဲာ် အဝဲဘၣ်တၢ်နံၣ်တၢ်လ့ပစီနာ်က့န့ၣ် ကမၤဘၣ်တၢ်အၢတၢ်သီတၢ်ဒဲးဘးဖိတဘီဒၣ်လဲာ်န့ၣ် အဝဲတမၤဘၣ်ဝဲဘၣ်နီၤ. အဝဲအိၣ်မူဝဲအဂ့ၤကတၢၢ်, အဝဲအတၢ်အိၣ်မူန့ၣ် လီၣ်ဖျါထီၣ်ယွၤလၤကပီၤနီၤ. အဝဲအံၤမ့ၢ်တၢ်အိၣ်မူလၢကစၢ်ယွၤအဂီၢ်, အဝဲအိၣ်မူဝဲအဂ့ၤကတၢၢ်ဒီး မၤတၢ်လၢကစၢ်ယွၤအဂီၢ်အဂ့ၤကတၢၢ်နီၤ. ဒီးပှၤခံဂၤတဂၤန့ၣ် မ့ၢ်ဝဲဒၣ် စီၤယိၤဘးလီၤ. စီၤယိၤဘးအတၢ်အိၣ်မူဒီတကတီၢ်ညါန့ၣ် အဝဲအိၣ်မူဝဲအဂ့ၤကတၢၢ်စ့ၢ်ကီးလီၤ. အဝဲတၢ်လဲၤခီဖျိတၢ်ကွၢ်ဆၢၣ်မဲာ် နးဒိၣ်မး, ဘၣ်ဆၣ်သနာ်က့န့ၣ် အဝဲတကတိၤဒုၣ်ဒွဲၣ်စံးဝဲဒၣ် ကစၢ်ယွၤနီတဘီလၢအတ့လီၤအီၤတဂၤအံၤဘၣ်. အဝဲတတဲအၢတဲသီဝဲတၢ်နီတမံၤဘၣ်. အဝဲအိၣ်မူဝဲအဂ့ၤကတၢၢ်, အဝဲအံၤကဲထီၣ်တၢ်ကွၢ်လိလၢ ပဝဲဒၣ်သ့ၣ်တဖၣ်အဂီၢ်နီၤ. အဝဲမူဝဲလၢကစၢ်ယွၤအဂီၢ်အဂ့ၤကတၢၢ်လီၤ. အထးခိၣ်ဖိတဘီလၢကကတိၤအၢကစၢ်ယွၤ, ဘၣ်မနုၤအဃိသတးနဒုးတူၢ်ယၤတၢ်ဒ်လဲၣ်, ဘၣ်မနုၤအဃိသတးနမၤယၤဒ်လဲၣ်, တဘီမးအဝဲတအဲၣ်ထီၣ်အထးခိၣ်ဘၣ်နီၤ. ပှၤလၢအအဲၣ်ထီၣ်အထးခိၣ်န့ၣ် မ့ၢ်ဒၣ်အမါလီၤနီၤ. ပဝဲန့ၣ်ပလီၤဂာ်လၢစီၤယိၤဘးအမါနီၤ, ပတလီၤဂာ်စီၤယိၤဘးဘၣ်နီၤ. အဃိသတးဒီး အဝဲမ့ၢ်ပှၤတဂၤလၢအိၣ်မူလၢယွၤအဂီၢ် မၤဝဲအဂ့ၤကတၢၢ်နီၤ. ဒီးပှၤဂၤတဂၤလၢအမ့ၢ်ဝဲဒၣ်စီၤနိအၤလီၤ. စီၤနိအၤမ့ၢ်ပှၤလၢအလၢအပှဲၤ, မ့ၢ်ပှၤအတီအလိၤ, မ့ၢ်ပှၤလၢအလဲၤတၢ်ဒီးယွၤ, အဝဲမ့ၢ်ပှၤလၢအဒိကနၣ်ကစၢ်ယွၤအကလုၢ်, မ့ၢ်ပှၤလၢအဒိကနၣ်ကစၢ်ယွၤအကလုၢ်ဒီးအိၣ်မူဝဲအဂ့ၤကတၢၢ်နီၤ. အဝဲဒၣ်မ့ၢ်ပှၤလၢအမၤလၢထီၣ်ပှဲၤထီၣ်ကစၢ်ယွၤအတၢ်ဘၣ်အသးနီၤ. ကစၢ်ယွၤကတိၤတၢ်ဒီးအီၤ, ကစၢ်ယွၤတဲအီၤ, အဝဲမၤဝဲဒၣ် တချုးလၢတၢ်စံၣ်ညီၣ်ဒံး ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကစၢ်ယွၤတဲအီၤလၢဘှီထီၣ်ကဘီ, နဘၣ်မၤဒ်အံၤဒ်အံၤ, အဝဲဒိကနၣ်ဝဲမၤထွဲဝဲခဲလၢာ်ခဲဆ့. အဃိသတးန့ၣ် အဝဲဒၣ်လၢတၢ်စံၣ်ညီၣ်တဘျီညါန့ၣ် အဝဲပူၤဖျဲးကွံာ်ဝဲဒၣ် ခီဖျိလၢတၢ်ဒိကနၣ်ယွၤအကလုၢ်ဒီး အိၣ်မူဝဲလၢကစၢ်ယွၤအဂီၢ်အဂ့ၤကတၢၢ်န့ၣ်လီၤ. အဃိသတးဒီးတနံၤညါအံၤန့ၣ် ဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, ပဝဲနၤယၤသ့ၣ်တဖၣ် ပမ့ၢ်အဲၣ်ဒိးထူၣ်ဖျဲးထီၣ်ကွံာ်လၢ ဟီၣ်ခိၣ်တၢ်ကွၢ်ဆၢၣ်မဲာ် လၢတၢ်နးတၢ်ဖှီၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢအမူလၢကစၢ်ယွၤအဂီၢ် မၤအဂ့ၤကတၢၢ်, မၤတၢ်လၢကစၢ်ယွၤအဂီၢ်, နတၢ်အိၣ်မူလၢအိၣ်လီၤတဲာ်ကွံာ် ပှဲၤသီလဲၣ်ဒ်ပတတဲဘၣ်, တနီၤနီၤကအိၣ်လၢအနံၣ်, တနီၤနီၤကလီၤလၢအလါ, တနီၤနီၤလၢအနံၣ်လၢအဆံကအိၣ်, ဒီးတၢ်အိၣ်မူလၢအအိၣ်လီၤတဲာ်အံၤန့ၣ် မူလၢယွၤအဂီၢ်, မၤတၢ်လၢကစၢ်ယွၤအဂီၢ်လီၤ. မၤတၢ်လၢမတၤမးအဂီၢ်တဂ့ၤ, တၢ်လၢနမၤအီၤခဲလၢာ်န့ၣ် ပာ်အီၤဒ်အမ့ၢ်ကစၢ်ယွၤအတၢ် မၤတၢ်လၢကစၢ်ယွၤအဂီၢ်တက့ၢ်နီၤ. အဝဲအံၤမ့ၢ်တၢ်လၢအကတိၤတၢ်ဒီးယၤမ့ၢ်နီၤ, ကတိၤတၢ်ဒီးယၤ, အဃိသတးဒီး တနံၤညါအံၤစ့ၢ်ကီး မ့ၢ်တၢ်လၢယဒုးသ့ၣ်နီၣ်ထီၣ်က့ၤ သုဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. မ့ၢ်စ့ၢ်ကီးယနီၢ်ကစၢ်ဒၣ်ဝဲ ယတၢ်မၤလိစ့ၢ်ကီးန့ၣ်လီၤ. ရိမ့ၤ 13 အဆၢဖိ 12 ဒီးတုၤလၢ 13, 14 န့ၣ် မုၢ်နံၤကလၢာ်တ့ၢ်ဒီးမုၢ်ဆါဘူးထီၣ်လံ. မၤသးဒ်န့ၣ်ဒီးတၢ်ခံးအတၢ်မၤတဖၣ်န့ၣ် ပာ်ကွံာ်သကိးတက့ၢ်. ဒီးဟံးထီၣ်သကိးတၢ်ကပီၤစုကဝဲၤတက့ၢ်. ဒ်လၢမုၢ်ဆါခီအသိးန့ၣ် လဲၤသကိးတၢ်ဂ့ၤဂ့ၤဘၣ်ဘၣ်တက့ၢ်. တမ့ၢ်ဘၣ်လၢဘူၣ်အိၣ်ပှဲၤအိၣ် တၢ်အီၣ်လုၢ်ကိသံအိၣ်ဂာ်အိၣ်အပူၤဘၣ်. တမ့ၢ်ဘၣ်လၢတၢ်မၤကမၣ်မုၣ်ကမၣ်ခွါဒီး လၢသးကလုာ်ကလိၤအပူၤဘၣ်. တမ့ၢ်ဘၣ်လၢတၢ်အ့ၣ်လိာ်ဆိးက့လိာ်ဒီး တၢ်ထိၣ်ဂဲၤတၢ်သးက့ၣ်အပူၤဘၣ်. မ့မ့ၢ်ကူထီၣ်သကိး ကူထီၣ်သိးထီၣ်ကစၢ်ယ့ၣ်ၡူးခရံာ်န့ၣ်တက့ၢ်. လံာ်စီဆှံတတီၤအံၤန့ၣ် ပမ့ၢ်ကနၣ်အီၤန့ၣ် အဖျၢၣ်န့ၣ် ရှဲရှဲလဲလဲလီၤ. စီၤပီလူးအဝဲကွဲးန့ၢ်ဝဲဒၣ် ပှၤရိမ့ၤဖိသ့ၣ်တဖၣ် အဝဲသ့ၣ်ကဘၣ်အိၣ်မူဝဲလၢယွၤအလၤကပီၤ ကအိၣ်ဖျါထီၣ်အဂီၢ်, အဝဲကွဲးန့ၢ်စ့ၢ်ကီး ပဝဲပှၤခရံာ်ဖိ လၢမုၢ်မဆါတနံၤညါအံၤ ပတၢ်အိၣ်မူ ပကဘၣ်အိၣ်မူလၢယွၤအလၤကပီၤကအိၣ်ဖျါထီၣ်အဂီၢ်, ပဘၣ်အိၣ်မူလၢကစၢ်ယွၤအဂီၢ်, ဖဲပမူဒံးအဆၢကတီၢ်လၢအိၣ်ဒီးပှၤအံၤန့ၣ် မ်ပကမူသကိးလၢကစၢ်ယွၤအဂီၢ်, မၤတၢ်လၢကစၢ်ယွၤအဂီၢ်တက့ၢ်. စီၤပီလူး ဖဲအဝဲဒၣ်အသးလဲလိာ်က့ၤဝံၤအလီၢ်ခံန့ၣ် အတၢ်အိၣ်မူလၢအအိၣ်လီၤတဲာ်ဖိအဝဲန့ၣ် အဝဲမူဝဲလၢကစၢ်ယွၤအဂီၢ် တုၤလီၤတီၤလီၤလီၤ. တုၤအဝဲဒၣ်ဘၣ်သံဒ်မၤထူရၤတဂၤအသိးန့ၣ်လီၤ. ဒီးအဝဲအတၢ်အိၣ်မူအဘူးအလဲန့ၣ် မ့ၢ်ဝဲဒၣ်တၢ်စံၣ်တဲၤတဲလီၤကစၢ်ယွၤအကလုၢ်ကထါန့ၣ်လီၤ. အဃိသတးန့ၣ်ဒီး ကစၢ်ယွၤမၢပှၤတၢ်အိၣ်အါမးလီၤ. ပဘၣ်စံၣ်တဲၤတဲလီၤတၢ်, ပဘၣ်စံၣ်တဲၤတဲလီၤတၢ် လဲၤလၢဟီၣ်ခိၣ်ဒီဘ့ၣ်ဒီးစံၣ်တဲၤတဲလီၤ ယကလုၢ်ကထါ, အဝဲန့ၣ်မ့ၢ်စ့ၢ်ကီးကစၢ်ယွၤမၢပှၤ တၢ်လၢပကဘၣ်မၤအီၤ, ဒီးတၢ်တဘီန့ၣ်ဒုး ယဲယမၤတတုၤဘၣ်, ယမၤတဘၣ်ဘၣ်နီၤ. မ့မ့ၢ် ပတံၤတဲဒ်အဝဲမၤဝဲဒၣ် အဂ့ၤကတၢၢ်လီၤနီၤ. အဝဲမၤဝဲ ခဲအံၤအဝဲမၤဝဲအဖၢမုၢ်လီၤ. အဝဲန့ၣ်မ့ၢ်စ့ၢ်ကီးကစၢ်ယွၤအတၢ်မၢ, ကစၢ်ယွၤအတၢ်မၤ လၢပကဘၣ်မၤအီၤစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်အဂၤတမံၤန့ၣ် ပှၤအိၣ်ဝဲဒၣ်တနီၤနီၤလၢ မူဝဲဒၣ်လၢအကစၢ်အဂီၢ်လီၤ. မူဝဲဒၣ်လၢအကစၢ်အဂီၢ်န့ၣ်လီၤ. တမူဝဲဒၣ်လၢကစၢ်ယွၤအဂီၢ်, တမၤတၢ်လၢကစၢ်ယွၤအဂီၢ်နီတမံၤဘၣ်နီၤ. ကစၢ်ယွၤအတၢ်မၤလိာ်အိၣ်ဒ်လဲၣ်နာ်က့ တသ့ၣ်ညါဝဲဘၣ်, တကွၢ်တၢ်လၢပှၤအခိၣ်အဃၢၤအဂီၢ်ဘၣ်, ကွၢ်လီၤထဲအဂီၢ်လီၤ. ပှၤအိၣ်ဝဲဒၣ်ဒ်န့ၣ်တဖုအိၣ်စ့ၢ်ကီးဝဲဒၣ်န့ၣ်လီၤ. ပကထံၣ်ဘၣ်လၢလံာ်စီဆှံပူၤန့ၣ် လံာ်လူၤကၣ် အဆၢဒိၣ် 16 အဆၢဖိ 19 ဒီးတုၤလၢ 31 န့ၣ် အဝဲန့ၣ်ပာ်ဖျါန့ၢ်ပှၤလၢ ပှၤထူးပှၤတီၤဒီးစီၤလါစရူးအဂ့ၢ်န့ၣ်လီၤ. ပဖးအီၤ ပသ့ၣ်ညါ, ပဖးအီၤန့ၣ်လီၤဂာ်ဒ်သိးတၢ်တဲဖိတယုၢ်လီၤ. ဘၣ်ဆၣ်တၢ်တဲဖိတယုၢ်န့ၣ် လီၤပျံၤဒိၣ်မးလီၤ. စီၤလါစရူးဒီးပှၤထူးပှၤတီၤလီၤ. တၢ်စံးဝဲဒၣ်လၢ ပှၤထူးပှၤတီၤတဂၤန့ၣ် ထူးတီၤဒိၣ်မး, လံာ်စီဆှံပာ်ဖျါဝဲဒၣ် အီၣ်မုၢ်လါသးခုအီၣ်တၢ်ကိးနံၤဒဲးလီၤ. ဘၣ်ဆၣ်နာ်က့န့ၣ် ပတဲဒ်လဲၣ်, စီၤလါစရူးအီၤန့ၣ် အဝဲမ့ၢ်ပှၤဖှီၣ်ဖိယာ်ဖိတဂၤတကးဘၣ် တုၤဒၣ်လဲာ် အဝဲအနီၢ်ခိဒီတဂၤညါန့ၣ် အိၣ်ဒီးအပူၤလီၢ်, ဒီးထွံၣ်ဟဲလ့ၣ်အီၤအပူၤလီၢ်, ဘၣ်အၢဘၣ်သီ, ဒီးဘၣ်တၢ်လဲၤပာ်လီၤလၢစီၤပၤတဂၤ တြဲၤအခီၣ်ထံး ဒ်သိးကအီၣ်ဘၣ်အီၤစီၤပၤ တၢ်အီၣ်တၢ်အီလၢအလီၤဆူလီၤပလ့ၤလၢစီၤနီၢ်ခိၣ်ဖိဒၣ်လဲာ်. ပမ့ၢ်တဲလၢန့ၣ် ယဆိကမိၣ် လီၤဂာ် ပှၤစီၤပၤန့ၣ် တကနၣ်ဃုာ်အီၤဘၣ်နီၤ, စီၤပၤတကနၣ်ဃုာ်အီၤဘၣ်, စီၤပၤလၢတဒုးအီၣ်ဘၣ်, စီၤပၤတဂၤန့ၣ်ဒုး အဝဲဆိကမိၣ်လီၤအသးဒ်လဲၣ်ဒုး ပနၢ်ပၢၢ်သ့လီၤဘၣ်နီၤ, ယၤန့ၣ်စီၤပၤလီၤ, ယၤန့ၣ်ပှၤထူးပှၤတီၤလီၤဘၣ်နီၤ, ယတၢ်လၢတၢ်ပှဲၤလီၤ, ပှၤဒ်န့ၣ်စ့ၢ်သးမၤမလဲၣ်, အါတက့ၢ်ပှၤဟီၣ်ခိၣ်ဖိနီၤ သးဒ်န့ၣ်နုာ်လီၤလၢပပူၤမး, ပမ့ၢ်ထံၣ်ဝဲဒၣ်ပှၤမ့ၢ်ဟဲဃ့အီၣ်တၢ်မးနီၤ, ပကွၢ်တလိၤဘၣ် ပတဲဒ်လဲၣ်, တၢ်ဘၣ်အၢဘၣ်သီဧါ မ့ၢ်တၢ်မနုၤအံၤ တၢ်ဒ်န့ၣ်စ့ၢ်, နသးထီၣ်ထီအိၣ်လၢနပူၤဘၣ်, ပှၤလၢအတၢ်အိၣ်ဆၢန့ၣ် အါတက့ၢ်သးထီၣ်ထီအိၣ်လၢအပူၤနီၤ, ဘၣ်သးန့ၣ်နုာ်လီၤလၢနပူၤ နတအဲၣ်ဒိးကနၣ်ဃုာ်ဘၣ်, နတအဲၣ်ဒိးကနၣ်ဃုာ်ဘၣ်. ဒီးဖဲအံၤနာ်က့ ဆိကမိၣ်ဒ်န့ၣ်လီၤ, စီၤလါစရူးနာ်က့ ပှၤထူးပှၤတီၤတဂၤတစ့ဝံၤစါအီၤဘၣ်, ဒီးအိၣ်အိၣ်ဝဲဖဲန့ၣ် ဒီးယံာ်ဒီး လၢလံာ်စီဆှံပာ်ဖျါဝဲဒၣ် စီၤလါစရူးန့ၣ်သံ, သံဘီဒုန့ၣ် က့ၤတုၤဘၣ်လၢပၢ်စီၤအၤဘြၤဟၣ် အသးနါပှၢ်က့ၤအိၣ်ဘၣ်လၢတၢ်လီၢ်အမုာ်လီၤ. ဒီးတယံာ်ဘၣ်ဒီး ပှၤထူးပှၤတီၤနာ်က့သံအီၤလီၤ. သံဘီဒုဒု ပှၤထူးပှၤတီၤန့ၣ်သံက့ၤဘၣ်လၢဖဲလဲၣ်, က့ၤဘၣ်လၢလရာ် လၢမ့ၣ်အူတၢ်ကိၢ်တၢ်ဂီၤအဆၢကတီၢ်လီၤ. ဒီးဖဲန့ၣ်ထံၣ်စိဝဲဒၣ် စီၤလါစရူး ဒီးအိၣ်လၢပၢ်စီၤအၤဘြၤဟၣ်အသးနါပှၢ်တဘီဒီး အသူၣ်ကိၢ်အူအသးကိၢ်ကဲၤ တၢ်န့ၣ်အိၣ်လၢလရာ်ပူၤဒီးဘၣ်လရာ်လီၤန့ၣ်နီၤ. ဖဲန့ၣ်တဘျီဃီန့ၣ် အဝဲထံၣ်စိဝဲဒၣ် အဝဲတဲဝဲဒၣ်လၢ မၢဝဲဒၣ်စီၤလါစရူးန့ၣ် မၤန့ၢ်ဂီၤထံဖိ တလီၤစီၤဖိလၢအစုထီၣ်နါဖိဒီး မၤလီၤစီၤန့ၢ်ဂီၤလၢသးကိာ်ပူၤဖိဘၣ်နီၤ. ဒီးဖဲန့ၣ်န့ၣ် စီၤအၤဘြၤဟၣ်န့ၣ်တဲဒ်လဲၣ်, ဖိဧၢ, လၢနမူဒံး ဒီးနဒိတၢ်ဂ့ၤတဖၣ်ဒီး ဒ်န့ၣ်အသိး စီၤလါစရူးဒိအတၢ်အၢတဖၣ်န့ၣ် သ့ၣ်နီၣ်ထီၣ်တက့ၢ်. အခီပညီ ဖ ဖဲနအိၣ်မူအဆၢကတီၢ်ဒီး သ့ၣ်နီၣ်ထီၣ်က့ၤကီးလၢနအိၣ်မူဒံးအခါမ့ၢ် နအိၣ်မူကီးအပိာ်စၢ်ဖိဒ်လဲၣ်. ဒီးသ့ၣ်နီၣ်ထီၣ်ကီးစီၤလါစရူးဟဲအိၣ်လၢနတကၤပီအမဲာ်ညါအဆၢကတီၢ် အပိာ်စၢ်ဖိန့ၣ်သ့ၣ်နီၣ်ထီၣ်. ဒီးဖဲန့ၣ်န့ၣ် ပှၤထူးပှၤတီၤတဲဝဲ တဲအီၤ စီၤအၤဘြၤဟၣ်တဲဝံၤဒီး ပတဲဒ်လဲၣ် ပှၤထူးပှၤတီၤန့ၣ်တဲဒ်လဲၣ် ပၢ်ဧၢ မ့ၢ်စံးဒ်န့ၣ်န့ၣ်န့ၣ် မၢဝဲဒၣ် အလဲၤဆူယပၢ်အဟံၣ်, ယဒီပုၢ်ဝဲၢ်အိၣ်ဒံးကီးယဲၢ်ဂၤ, လဲၤတဲဘၣ်ကီးအီၤ, မၢသုတအိၣ်မူကီးဒ်သိးယၤတဂ့ၤ. ဒီးဖဲန့ၣ်န့ၣ် ပၢ်အၤဘြၤဟၣ်န့ၣ် တဲအဝဲသ့ၣ်ဒ်လဲၣ်, တဲအီၤဒ်လဲၣ်န့ၣ်, အိ အဝဲသ့ၣ်တဖၣ်န့ၣ် အသရၣ်သမါအိၣ်လီၤ, ဝံဆၢအိၣ်, ဝံဧိၤမီၣ်ဆၢအိၣ်, အဝဲသ့ၣ်တဖၣ်န့ၣ် အသရၣ်သမါအိၣ်လီၤ. မ့ၢ်တဲဝဲ မ့ၢ်သူၣ်က့ၣ်သီက့ၤ မ့ၢ်ဒိကနၣ်ဝဲဒီး လၢအဂီၢ်လီၤဘၣ်နီၤ. မ့ၢ်တဒိကနၣ်ဝဲန့ၣ် ပှၤတဂၤအံၤန့ၣ် ဟဲက့ၤထီၣ်လၢပျုၤပူၤနာ်က့ မ့ၢ်လဲၤတဲနာ်က့န့ၣ် တမ့ၢ်ကကနၣ်ဝဲအခီပညီတအိၣ်ဘၣ်. ဒ်န့ၣ်ဘၣ်နီၤ. ပကထံၣ်ဘၣ်လၢ ပှၤထူးပှၤတီၤတဂၤအံၤန့ၣ် အဝဲတသ့ၣ်ညါလီၤအသးလၢ ခဲမုၢ်ဆ့ၣ်ယကဘၣ်သံ, ခဲမုၢ်ဟါယကဘၣ်သံလီၤ. ဘၣ်သ့ၣ်သ့ၣ် အဝဲတဆိကမိၣ်တၢ်သံအဂ့ၢ်နီတဘီဘၣ်. ဆိကမိၣ်ဒၣ်လၢ ဟါ, ယၤန့ၣ်ထူးတီၤလီၤ, ယကအိၣ်မုာ်လီၤစိၤလၢဟီၣ်ခိၣ်တဘ့ၣ်အံၤအဖီခိၣ်လီၤ, ယကအိၣ်ဘၣ်မုာ်မုာ်ခုၣ်ခုၣ်လီၤ. ဘၣ်သ့ၣ်သ့ၣ် အဝဲကဆိကမိၣ်ဝဲဒ်န့ၣ်, ပှၤလၢအခိၣ်အဃၢၤန့ၣ် တဆိကမိၣ်ဝဲလၢ တထၢနုာ်ဝဲလၢအခိၣ်နူာ်ပူၤဘၣ်နီၤ, တထၢနုာ်ဝဲလၢအခိၣ်နူာ်ပူၤဘၣ်. ဒီးအတၢ်ပီၢ်ယၢ်လၢ ပတဲဒ်လဲၣ် မ့ၢ်ပီၢ်ယၢ်အသးလၢလရာ်ပူၤန့ၣ် ကစဲၤခံလီၤမ့ၢ်နီၤ, တၢ်နအိၣ်လၢရၤပူၤဘီ တမ့ၢ်နဟဲက့ၤထီၣ်ကသ့လၢၤ. အဃိသတးန့ၣ် မ့ၢ်တၢ်ကီတၢ်ခဲလီၤ. ဒီးယသ့ၣ်နီၣ်ထီၣ်က့ၤတၢ်လဲၤခီဖျိဖိတခါ, ဖဲယနီၢ်ဆံးဒံးအဆၢကတီၢ်, ယၤန့ၣ် ယတလီၤဆီဒီးစီၤလါစရူးဘၣ်. ယနီၢ်ဆံးဒံးအဆၢကတီၢ် ဖဲန့ၣ်ယကအိၣ်အနံၣ် 10 ဖိလီၤအသး ဒီးဖဲန့ၣ် ဝဲန့ၣ်ပဒိၣ်ထီၣ်လၢကစၢၢ်ခိၣ်န့ၣ် ပဒိၣ်ထီၣ်ဘၣ်လၢတၢ်ကီတၢ်ခဲလီၤနီၤ. ဘၣ်မနုၤဃိသတးလဲၣ်န့ၣ် ပတၢ်တအိၣ်ဘၣ်, ပကူပကၤဒၣ်လဲာ်ဖိန့ၣ် ပမ့ၢ်ကၤဘၣ်အီၤစ့ၢ်ကီးတဘ့ၣ်ဖိန့ၣ် ပသးခုပသ့, ဒီးစ့ၢ်ကီးတဘ့ၣ်န့ၣ် ပကၤလီၤစိၤလီၤထီဖဲန့ၣ် ပတၢ်အလဲအလဲၢ်တအိၣ်ဘၣ်. ဒီးယၤန့ၣ် ယတခွါမုၣ်, တၢ်ပှၤတဂၤန့ၣ် လိၤလၢယတခွါမုၣ်လီၤ. ဖဲန့ၣ် အဝဲမုၣ်ကနီၤလံ, အဝဲမုၣ်ကနီၤထီၣ်သီ, ယဲန့ၣ်ပဆံး, ဒီးယအိၣ် 11 လီၤအသးနီၤ, ပအိၣ်ဖဲန့ၣ်, ဒီးယလဲၤအိၣ်သကိးကိးမုၢ်နံၤ, ဒီးအဝဲန့ၣ် အကူအကၤဖိအိၣ်အါကဲၣ်, ဘၣ်အဝဲတဲယၤဒ်အံၤ, အန့ၣ်မ့ၢ်န့ၣ် ယကဟ့ၣ်အိၣ်နၤ ယနံၣ်ဖိတကူၣ်ဒီး, ဒီးနံၣ်ဖိတကူၣ်ဒီး ယကွၢ်ဂ့ၤပသ့ဂၤဒီး, ဒီးယကွၢ်န့ၣ်ဂ့ၤပသ့လီၤယၤန့ၣ်, အဘီဒ်န့ၣ်, အဝဲဒ်အဝဲတဲယၤအသိး ယမၤနီၣ်ဃာ်ဒီး, ယလဲၤအိၣ်သကိးအီၤကိးမုၢ်နံၤ, ယလဲၤမံနီၤခီနံၣ်တကူၣ် ပှၤတဟ့ၣ်ယၤနီတဘျီလၢၤ, ယလဲၤမံနီၤခီ, ဒီးယသးတဲအီၤလၢ ဒီးနသးဟ့ၣ်ယၤနံၣ်တကူၣ်စိၤ, ဒီးယတဲတဘူးအီၤဘၣ်, ယလဲၤကွၢ်လီၤနံၣ်တကူၣ်န့ၣ် အမဲာ်ကိးမုၢ်နံၤ, ဒီးပှၤတဟ့ၣ်ယၤတဟ့ၣ်နီၢ်ကီၢ်ယၤ, ဘီတုၤခဲအံၤအီၤတဟ့ၣ်ယၤဘၣ်, ဒီးပှၤတဂၤန့ၣ်နာ်က့တသံဒံးအီၤဘၣ်. အဃိသတး ဘီယသ့ၣ်နီၣ်ထီၣ်က့ၤတၢ်ဂ့ၢ်ဖိလၢယနီၢ်ဆံးခါ ဘီတၢ်ထီၣ်နံၤယသး, ဒီးပနာ်အီၤလီၤ, ဒီးပလဲၤခီနံၣ်တကူၣ်ဒီး ပှၤတဟ့ၣ်အီၤပှၤဘၣ်ဒီးနီၤ, ဒီးပသးလီန့ၣ် ပတၢ်တအိၣ်ဘၣ်နီၤ, ဒီးအဝဲလဲၤတဲဂၤပှၤလၢသးသးဟ့ၣ်ပှၤဒီးတဟ့ၣ်ပှၤ, နာ်က့န့ၣ် အတၢ်တအိၣ်ဘၣ်, ဒီးအခဲအံၤဘျီဒုး, မ့မ့ၢ်ပသးခဲအံၤတဖျၢၣ် ပဒိၣ်ထီၣ်ခဲအံၤဒုး ပလဲၤဘၣ်ဘူး, ပလဲၤခီပသ့အီၤနံၣ်တကူၣ်ကိးမုၢ်နံၤ, လဲၤတဘူးဘၣ်နီၤ. အဃိသတးတၢ်လၢယအဲၣ်ဒိးတဲန့ၣ်မ့ၢ်ဒၣ် တၢ်ဘၣ်ထွဲဘၣ်နီၤ, တဘျီဘျီပကဟ့ၣ်တၢ်န့ၣ် ပသးဃၢနီၤ, ပသးထုးဘၣ်နီၤ, ဒ်န့ၣ်စ့ၢ်မ့ၢ်နီၤ, ဒီးဝံၤဒီးတဘျီဘျီန့ၣ် ပတကွၢ်တၢ်လၢပခိၣ်ပဃၢၤဘၣ်, ပကွၢ်တၢ်ထဲပကစၢ်အဂီၢ်န့ၣ်လီၤ. အဃိသတးဒီးပကထံၣ်ဘၣ်လၢ ပိာ်မုၣ်မုၢ်ကၢၢ်တဂၤလၢအဖှူဝဲဒၣ်ကစၢ်ခရံာ်အခိၣ်လၢသိ လၢအပလီ သိကိ လၢအနၢမူလၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်ဝဲန့ၣ် အဝဲတသးလီဝဲဘၣ်အသိးန့ၣ်ဒီး ပဝဲစ့ၢ်ကီး ပတၢ်အိၣ်မူလၢခံကတၢၢ်န့ၣ် ပကမၤလၢာ်ကွံာ်အီၤလၢကစၢ်ယွၤအဂီၢ်, ပကမူလၢကစၢ်ယွၤအဂီၢ်, ဒီးပကမၤတၢ်ခဲလၢာ်လၢကစၢ်ယွၤအဂီၢ်တက့ၢ်. မ့ၢ်အဂ့ၢ်ဒ်လဲၣ်, ကစၢ်ယွၤတ့ပှၤ, ပမ့ၢ်ကစၢ်ယွၤအတၢ်, ကစၢ်ယွၤမၤန့ၢ်တၢ်လၢပဂီၢ်ခဲလၢာ်ခဲဆ့န့ၣ် ပကသ့ၣ်ညါ, ဒီးပကမၤ တၢ်အိၣ်မူလၢလီၢ်ခံကတၢၢ်န့ၣ် ပကမၤတၢ်လၢအဝဲဒၣ်အဂီၢ်န့ၣ်တက့ၢ်. ပတၢ်အိၣ်မူလၢမုၢ်မဆါတနံၤညါအံၤန့ၣ် ပကပာ်လီၤပသး လၢပတၢ်အိၣ်မူလၢအအိၣ်လီၤတဲာ်န့ၣ် ယကမူလၢမတၤအဂီၢ်လဲၣ်, ယကမၤတၢ်လၢမတၤအဂီၢ်လဲၣ်န့ၣ် ပကသံကွၢ်လီၤက့ၤပသး ဒ်တဂီၤညါအံၤ ပတၢ်ဂ့ၢ်ဖိလၢအစံးဘၣ်ပှၤအသိး, ဒီးပကမူလၢကစၢ်ယွၤအဂီၢ်, ပကမၤသကိးတၢ်လၢကစၢ်ယွၤအဂီၢ်န့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤဘၣ်ကလုၢ်ကထါ ဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. တၢ်သးဝံၣ်ဆီၣ်ထွဲ လၢပခးတၢ်ကၠိဖိသ့ၣ်တဖၣ် တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ခးတၢ်ကၠိဖိသ့ၣ်တဖၣ်, ဒီးဒ်န့ၣ်အသိးပသရၣ်မုၣ်သ့ၣ်တဖၣ် လၢမၤသကိးတၢ် လၢတၢ်မၤလၤကပီၤကစၢ်ယွၤလၢမ့ၢ်ဝဲဒၣ်လၢတၢ်သူၣ်ဝံၣ်သးဆၢစံးဘျုးက့ၤကစၢ်ယွၤန့ၣ်လီၤ. တဂီၤအံၤ ပအိၣ်ဒီးတၢ်ထုကဖၣ် ခီဖျိဖိမုၣ်သရၣ်မုၣ် မ့ၢ်စ့နီၢ်ကစၢ်ဒၣ်ဝဲကဆှၢပှၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. တၢ်ထုကဖၣ်အဂ့ၢ်တၢတမံၤန့ၣ်န့ၣ်ဒီး ပကသ့ၣ်နီၣ်လီၤဆီဒၣ်တၢ် ဖိခွါ Justin ကျၢၤ, အဝဲပှဲၤထီၣ်ဝဲဒၣ်တနံၤညါအံၤန့ၣ် 13 နံၣ်, အဝဲအိၣ်ဒၣ်လၢ Canada, ဒီးပကသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီး အီၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်န့ၣ်ဒီး ပကသ့ၣ်နီၣ်ပှၤဆူးပှၤဆါ ဖိခွါ Blessing အဝဲန့ၣ်န့ၣ် အထးခိၣ်ဆါ, ဒီးအီဒံးဝဲလီၤတၢ်ဆံလီၤ. တၢ်အသံဒုးအီၣ်ဝဲဒၣ်တန့ၢ်ဒံးဘၣ်အဃိဒီး ပကသ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်, ဒီးဒ်န့ၣ်အသိး ပတံကဲအဖိမုၣ်, တံကဲဖိ, အဝဲလၢလၢၢ်ဒိၣ်လီၤ. အဝဲအဖိမုၣ်ဖိန့ၣ် အပသိၣ်န့ၣ်န့ၣ်ဒီးတၢ်ဃၣ်, တၢ်ဃၣ်အိၣ်ဝဲဒၣ်အဃိန့ၣ်ဒီး အဝဲအကလံၤကျိာ်န့ၣ်န့ၣ်ဒီး အန့ၣ်ညီဒီးအဝဲခဲအံၤန့ၣ်အိၣ်ဝဲဒၣ်လၢတီၢ်ဝ့ၢ်တၢ်ဆါဟံၣ်ဆ့ကၤ, အဃိန့ၣ်ဒီးပကသ့ၣ်နီၣ်ဘၣ်စ့ၢ်ကီး ဖိမုၣ်ဖိတဂၤလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးပကသ့ၣ်နီၣ်လီၤဆီဒၣ်တၢ် ပခးတၢ်ကၠိခိၣ် ပသရၣ်မုၣ်မးကဲလီၤ. အဝဲအခီၣ်ဖိတခါန့ၣ်သက့န့ၣ် ဒ်သိးအထူၣ်ဖျဲးခဲလၢာ်ကဘၣ်လီၢ်ဘၣ်စးဝဲအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးတၢ်ထုကဖၣ်လီၤ. ဒီးတနံၤအံၤ ပှၤလၢချုးန့ၢ်နုာ်ဖျဲၣ်ဆၢက့ၤကိးဂၤဒဲးမ့ၢ်ဂ့ၤ, ပှၤလၢချုးန့ၢ်ဝဲဒၣ်နံၣ်သးခုဒ်မ့ၢ်ဝဲဒၣ်တၢ်တ့တၢ်ဖျီနံၣ်စံးဘျုးမ့ၢ်ဂ့ၤ, ပကသ့ၣ်နီၣ်ဘါထုကဖၣ် ဒီးပှၤဆူးပှၤဆါ ပှၤဂံၢ်စၢ်ဘါစၢ်သ့ၣ်တဖၣ်အဂီၢ်, ဒီးပစံးဘျုးက့ၤကစၢ်ယွၤ လၢပဟးထီၣ်တၢ် ဒီးပဟဲက့ၤတၢ်, ကစၢ်ယွၤဆှၢပှၤ ပဟဲက့ၤတုၤ အိၣ်ဆူၣ်အိၣ်ချ့ဖဲအကြၢးလီၤ. တဂီၤညါအံၤဒ်ပတထံၣ်ဘၣ်ညါတဘိဘၣ်, အဝဲဒ်န့ၣ်ဒီး ကဘၣ်ကတီၤအတၢ်အိၣ်ဆူၣ်အိၣ်ချ့ခဲမုၢ်ဆ့ၣ်ကီး ကဘၣ်ထီၣ်ဒံးတၢ်ဒုးဒံးအဃိသတး, ပလဲၤထီၣ်တၢ်ဒုးတဘျီညါအံၤန့ၣ်ဒီး ပလဲၤအခါန့ၣ် ပနံၣ်တူၢ်နံၣ်တၢ် ပသူၣ်ခုသးခု, တုၤပဟဲက့ၤဘျီန့ၣ်န့ၣ်ဒီး ပသ့ၣ်ညါလၢပလီၤဘှံးလၢပနီၢ်ခိမ့ၢ်နီၤ, အအံၤမ့တမ့ၢ်လၢနီၢ်သးအဂံၢ်ဘါန့ၣ် ယၤနာ်သက့န့ၣ်ဒီး ယဟဲတတုၤကဘၣ်. ယခီၣ်လ့ၢ်ခိၣ်တခါ ဆါပသဲးတကံ, ယဆိကမိၣ်လီၤမ့ၢ် ယခါထီၣ်ယခီၣ်မ့ၢ်, ယခါထီၣ်ယခီၣ်မ့ၢ် တလိၤလၢကျဲတဘိဘိအဃိ ကစၢ်ယွၤသိၣ်လိယၤလၢကျဲမတၤလဲၣ်နီၤ ယဆိကမိၣ်, တၢ်နီၢ်နီၢ်တခီဒၣ် နထီၣ်လီၤထီၣ်လီၤကါဒီနံၤဒီနံၤ ဒီးနဟးဒီးလၢနခီၣ်ပဲာ်တဲာ်ပဲာ်တဲာ်ဖိ, ခီၣ်ဝဲဒၣ်နကိၢ်ဘၣ်န့ၣ်ဆါ, ဒီးပှၤကညီန့ၣ်န့ၣ်ဒၣ် အဝဲအံၤန့ၣ်ထီၣ်ပသ့ၣ် 230, အလါန့ၣ်နခီၣ်လ့ၢ်ခိၣ်တခါ မၤဟဲဘၣ်ဃီၣ်ဆါလၢန့ၣ်, ဒီးမုၢ်ဂီၤကဲန့ၣ် ယဟဲလၢကျဲန့ၣ် ယဘၣ်အိၣ်ဘှံးသၢတီၤ, ယဘၣ်အိၣ်ဘှံးသၢတီၤလီၤ ယထံၣ်လိာ်သးဒီးဖိမုၣ်ဖိခွါတၢ်ကဟုကယာ်ကၠိဖိသ့ၣ်တဖၣ် ယတဲအီၤ, အမိၢ်ဒိၣ်မၤတခီၣ်က့ၤစီၤဘၣ်, အမိၢ်ဒိၣ်အယိာ်ဒ်ဆါ ကိးလီၤတက့ၢ်က့ၤ မၤဘျၢပျိ ထီၣ်ပျိတက့ၢ်က့ၤ, အခီပညီနီၢ်ခိတၢ်ဆူးတၢ်ဆါအိၣ်ဒီးပှၤကိးဂၤဒဲးလီၤမ့ၢ်နီၤ, ဘၣ်ဆၣ်မ့ၢ်လၢပအိၣ်ဒီးနီၢ်သးအဂံၢ်ဘါအဃိန့ၣ်ဒီး ပတခီၣ်ဆူပသးနီတစဲးစဲးဘၣ်. အဃိဒီးယနာ်လၢပှၤလၢအလဲၤသကိးတၢ်ဒီးယၤသ့ၣ်တဖၣ်စ့ၢ်ကီးန့ၣ်ဒီး မ့ၢ်တဆါဒိၣ်ဆါဆံးနာ်သက့န့ၣ် တစဲးတမှဲးဒ်ကဘၣ်ဆါကိးဂၤဒဲးလီၤ ယဒိသူၣ်ဒိသးမ့ၢ်နီၤ. အဃိန့ၣ် ပလဲၤတၢ်တကျါန့ၣ် က့ၤဒၣ်တမ့ၢ်ပှၤအိၣ်ဆူၣ်အိၣ်ချ့ကိးဂၤဒဲးဘၣ်န့ၣ်, အိၣ်ဒီးပတၢ်ဆူးတၢ်ဆါကိးဂၤဒဲးလီၤ. မၤဆၢမ့ၢ်ဂ့ၤ, ညါတိတိမ့ၢ်ဂ့ၤ, ဒ်န့ၣ်အသိးညါဟုမုၢ်မိၢ်မ့ၢ်ဂ့ၤ, ပသ့ၣ်ညါလၢအဝဲအံၤန့ၣ်ဒီး မ့ၢ်ဒၣ်မိၢ်သ့ၣ်တဖၣ်လၢအဲၣ်ဘၣ်တၢ်သးခုကစီၣ်တၢ်ဖံးတၢ်မၤဒီးလဲၤသကိးတၢ်ဒီးပှၤလီၤ. အဃိန့ၣ် ခဲမုၢ်ဆ့ၣ်ကီးစ့ၢ်ကီးန့ၣ်န့ၣ်ဒီး မ့ၢ်ဝဲဒၣ်ပိာ်မုၣ်ကရၢ ကဘၣ်ဟံးန့ၢ်တၢ်ရဲၣ်တၢ်ကျဲၤအဃိန့ၣ်န့ၣ်ဒီး ပကမၤလိတၢ်စံးဘျုးစံးဖှိၣ်ဒီး ပကမၤသကိးခဲမုၢ်ဆ့ၣ်ကီးလီၤ. အဃိန့ၣ် ပအိၣ်ကတဲာ်ကတီၤစ့ၢ်ကီးပသး လၢပကဘၣ်စံးဘျုးစံးဖှိၣ်တၢ်မ့ၢ်ဂ့ၤ, ပကဘၣ်ဆၢဂ့ၤဆၢဝါတၢ်မ့ၢ်ဂ့ၤအဃိန့ၣ်ဒီး သ့ၣ်နီၣ်ဘါထုကဖၣ်ခဲမုၢ်ဆ့ၣ်ဒီး ပပှၤသုးဖိဒီးသုတလီၤတီၢ်နီတဂၤတဂ့ၤ, ကအိၣ်ဆူၣ်အိၣ်ချ့ဘၣ်မနုၤညါတဘိဒၣ်ဒဲး သးမၤတဃီၣ်က့ၤစီၤဘၣ်, သးကဘၣ်အါမှံထီၣ်သး, သးကဘၣ်ကတဲာ်ကတီၤသးတၢ်အိၣ်ဆူၣ်အိၣ်ချ့ဂၤ ခဲမုၢ်ဆ့ၣ်မ့ၢ်ဝဲယံၤဒုးကဘၣ်စဲးဝဲသကိးလီၤ. အဃိန့ၣ်န့ၣ် အဃိန့ၣ်ဒီး ပကဆၢမုၢ်လၢ်လၢသုကသ့ၣ်နီၣ်စ့ၢ်ကီးပဂီၢ်လၢတၢ်ထုကဖၣ် လၢပကအိၣ်ဆူၣ်အိၣ်ချ့ဒီးမၤဘၣ်ယွၤတၢ်သးခုကစီၣ်တၢ်ဖံးတၢ်မၤန့ၣ်တက့ၢ်. ပစံးဘျုးဘၣ်က့ၤကစၢ်ယွၤအဘျုးဖှိၣ်ဒိၣ်မးလီၤ. အဂ့ၢ်ဒ်အံၤ, တနံၤညါအံၤဒ်မ့ၢ်ဝဲဒၣ်ခးတၢ် ခိၣ်နၢ်သရၣ်မုၣ်သ့ၣ်တဖၣ် ဒီးပှၤမၤလိတၢ်ကၠိဖိသ့ၣ်တဖၣ် အိၣ်ဒီးတၢ်ရဲၣ်တၢ်ကျဲၤလၢတၢ်ဘူၣ်တၢ်ဘါဒ်သိးအဆၢကတီၢ်, ဒီးဒ်န့ၣ်အသိးန့ၣ်ဒီး ပစံးဘျုးက့ၤဖိမုၣ်လၢဖီၣ်န့ၢ်ပှၤစဲးဖီကၤဒိးန့ၢ်ပှၤတၢ်ဂီၤသ့ၣ်တဖၣ်, ဒီးဖိမုၣ်လၢဆှၢပှၤလၢ ဒိးန့ၢ်ပှၤတၢ်လၢတၢ်သူၣ်ဝံၣ်သးဆၢ အဝဲသ့ၣ်တဖၣ်န့ၣ် မၤဝဲအဂ့ၤကတၢၢ်လီၤ. ဒီးပစံးဘျုးဆိစ့ၢ်ကီးပသရၣ်ဒိၣ်လၢကဆိၣ်ဂ့ၤပျၢ်တၢ်, ဒီးပစံးဘျုးဘၣ်စ့ၢ်ကီးဒ်ပပုၢ်ဒ့မုၣ်သရၣ်မုၣ်ဒါနီၢ်ကစၢ်ဒၣ်ဝဲလီၤ. အဝဲလဲၤဒီးပှၤလၢပသံၣ်မ့ၢ်တတုၤနာ်သက့န့ၣ် ထဲလီၤပှၤထံၣ်လီၤပလဲၤန့ၣ်န့ၣ် ပှၤသံကွၢ်တဘျီဃီ, သရၣ်မုၣ်မုၣ်ဒါန့ၣ်ပာ်ဧါ, ဒီးယတဲအီၤတပာ်ဘၣ်နီၤ, ဘၣ်မနုၤပှၤထံၣ်ပှၤလၢပမ့ၢ်ဝဲဒၣ် အန့ၣ်န့ၣ် ရုပ်ရှင်မင်းသမီး ရုပ်ရှင်မင်းသား ဒီးပဘၣ်ဂ့ၤကလံၣ်ပာ်ကဝ့ၤ, ယဲယဝဲထံၣ်တဘျီဃီတဲ ဟာသမင်းသမီးလီၤ. မ့ၢ်ဒ်လဲၣ်လၢကစၢ်ယွၤအလၤကပီၤအဂီၢ်လီၤမ့ၢ်နီၤ. အဃိန့ၣ်ဒီးပစံးဘျုးဘၣ်က့ၤဝဲဒၣ် ကစၢ်ယွၤလၢပတၢ်လဲၤတၢ်က့ၤတဘျီညါအံၤန့ၣ်န့ၣ်ဒီး အန့ၣ်မိၢ်ပၢ်ခိၣ်နၢ်သရၣ်သမါလၢအအိၣ်လၢပသံၣ်ညါမၠးသ့ၣ်တဖၣ်န့ၣ်ဒီး ဘူၣ်သကိးဘါသကိးယွၤဒီးပှၤဒီးအဝဲသ့ၣ် intro လီၤအသးတဂၤတဂၤ, ပဘါယွၤလၢဆီထံသီလီၤ. ပအဲၣ်ဘၣ်ပသံသရၣ်ဒိၣ်အဲၣ်လီၤလးလီၤ တမ့ၢ်ကသ့ၣ်ညါပတၢ်အဲၣ်ဘၣ်. နီၢ်နီၢ်န့ၣ်န့ၣ် သရၣ်န့ၣ်သ့ၣ်ညါမ့ၢ်သုတၢ်အဲၣ်ကိးဂၤဒဲးလီၤနီၤ. ခီဖျိန့ၣ်န့ၣ် မ့ၢ်တထံၣ်ဘူးသု မ့ၢ်တသ့ၣ်ညါသုနာ်သက့ အဲၣ်သုကိးဂၤဒဲးလၢခရံာ်အတၢ်အဲၣ်လီၤ. အဝဲသ့ၣ်တဲဒ်အံၤ ပသရၣ်မုၣ်တဂၤတဲဒၣ် ယအဲၣ်ပသံသရၣ်ဒိၣ်အဲၣ်လီၤလးလီၤဒၣ်, တမ့ၢ်လၢကသ့ၣ်ညါယတၢ်အဲၣ်ဘၣ်နီၤ. ဒီးယဲယဘၣ်တဲသရၣ်န့ၣ်သ့ၣ်ညါမ့ၢ်သုတၢ်အဲၣ်နီၤ. အဃိန့ၣ်ဒီးဒ်လဲၣ်ဂ့ၤဒ်လဲၣ်န့ၣ်ဒီး ပအဲၣ်လီၤသကိးပသးလၢခရံာ်အတၢ်အဲၣ်န့ၣ်န့ၣ်ဒီး ပကွၢ်လီၤပသးန့ၣ် တလၢကွၢ်နီတဘျီဘျီဘၣ်, ဆ့ၣ်နီၤကွၢ်ဂ့ၤ ဆၢထၢၣ်ကွၢ်ဂ့ၤနီၤ. အဃိန့ၣ် ပစံးဘျုးက့ၤကစၢ်ယွၤ ဆှၢပှၤလၢပတၢ်လဲၤတဘျီညါအံၤစ့ၢ်ကီးန့ၣ်လီၤ. ပကရူၢ်သကိးဝဲဒၣ် ပမီထိၣ်လၢအမ့ၢ်ဝဲဒၣ် ခ့ကွဲးနီၣ်တၢ်အဆၢဒိၣ် 7 အဆၢဖိ 14, ဒီးဒ်န့ၣ်အသိး ပကသးဝံၣ်သကိးတၢ်ထုကဖၣ်အဆၢကတီၢ် ဒီးပသရၣ်မုၣ်အနီၢ်ကစၢ်ဒၣ်ဝဲ ကဘါထုကဖၣ် ဒီးပကဆီၣ်ထွဲက့ၤလၢခရံာ်အတၢ်ထုကဖၣ်ဒီး သးဝံၣ်ဆူနၤပသးခုကျ့ထီၣ်မဲာ်ဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲကဆိၣ်ဂ့ၤပျဲၢ်လၢခံစ့ၢ်ကီးန့ၣ်လီၤ. ခ့ကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပကဃ့ဘါထုကဖၣ်လၢသးတဖျၢၣ်ဃီ. ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. တနၤညါအံၤ ယစၢ်ပိာ်မ့ၢ်ပှၤလၢပတၢ်မံဒီတနၤညါ, ပမ့ၢ်ဘၣ်မုာ်ခုၣ်ခုၣ်ပၢၢ်ထီၣ်လၢဂီၤ, ပှဲၤဒီးနီၢ်ခွံကဘၣ်တၢ်အိၣ်ဆူၣ်အိၣ်ချ့, ဒီးပချုးန့ၢ်ဘၣ်ဒံးမုၢ်နံၤဃံလၤအသီတနံၤ, ဒီးပထံၣ်ဘၣ်ဒံးတၢ်ကပီၤဒီးပသးဘၣ်ဒံးကလံၤဆှံအဃိသတးန့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မ်ကစၢ်မ့ၢ်ဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်မၤလၤကပီၤက့ၤကစၢ်အစိၤစိၤဃၣ်န့ၣ်တက့ၢ်. ဒီးကစၢ်ဆှၢခီဖျိ ပတၢ်အိၣ်မူမုၢ်နံၤမုၢ်သီ တသီဘၣ်တသီ, တနွံဘၣ်တနွံ, တလါဘၣ်တလါ, ပအိၣ်မူလၢခီဖျိ ပှဲၤမးဒီးကစၢ်ယွၤအတၢ်ဘျုးတၢ်ဆိၣ်ဂ့ၤအဃိသတး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ဝဲစ့ၢ်ကီး ယနီၢ်ကစၢ်ဒၣ်ယဲ ဒိးန့ၢ်ဘၣ်ယတၢ်ဆၢကတီၢ်တၢ်ခွဲးတၢ်ယာ် လၢယကဘၣ်ဃ့သကွံာ်ကညးထီၣ်တၢ်ဆူကစၢ်အအိၣ်န့ၣ်လီၤ. အဆိပျၢ်ကွံာ်န့ၢ်ယတၢ်သူၣ်တၢ်ကမၣ် ယတၢ်ဂံၢ်စၢ်ဘါစၢ်, ဒီးပဝဲလၢပဟဲဒီးပစုလီၢ်ပခိၣ်မ့ၢ်ဂ့ၤ, ဒီးပဝဲလၢပဘူၣ်သကိးဘါသကိးတၢ်လၢဆဲးကျိးန့ၢ်တီၢ်ပူၤမ့ၢ်ဂ့ၤ, ကိးဒ်နၢ်ဂၤဒဲး ကစၢ်ကပျၢ်ကွံာ်န့ၢ်ပတၢ်သူၣ်တၢ်ကမၣ် ပတၢ်ဂံၢ်စၢ်ဘါစၢ်, ဒီးသးကညီၤတူၢ်လိာ်ဒိကနၣ်မးလၢပှဲၤတၢ်ထုကဖၣ်လၢကသီၣ်ထီၣ်လၢဆၢကတီၢ်နၣ်ရံၣ်ဝဲစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိကတၢၢ်ဒုး ပသးအိၣ်ဆၢဂ့ၤဆၢဝါထုကဖၣ်လၢ ပထံကီၢ်တဘ့ၣ်အံၤအဂီၢ်န့ၣ်လီၤ. ကစၢ်သးဘိယွၤဧၢ, ဒ်နထံၣ်နသ့ၣ်ညါအသိးလီၤ, ထံကီၢ်တဘ့ၣ်အံၤ တၢ်လဲၤခီဖျိ တၢ်ကွၢ်ဆၢၣ်မဲာ်လၢအါနံၣ်အါလါအတီၢ်ပူၤ ဘၣ်လဲၤခီဖျိကွၢ်ဆၢၣ်မဲာ်ဒီး တၢ်ကီတၢ်ခဲလၢအမ့ၢ်ဝဲဒၣ် န့ဆၢၣ်တၢ်သဘံၣ်သဘုၣ် ဒီးလၢတၢ်ဒုးတၢ်ယၤသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ပဝဲလၢပမ့ၢ်ဝဲဒၣ်ကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ပာ်မူဒံးပှၤ ဒီးကစၢ်ဟ့ၣ်ဒံးပှၤတၢ်ခွဲးတၢ်ယာ်လၢ ပကမူဒီးမၤလၤကပီၤဘၣ်ဒံးကစၢ်ယွၤ လၢပတၢ်အိၣ်မူပူၤအဃိသတးန့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးပသးအိၣ်ဆၢဂ့ၤဆၢဝါက့ၤ ပခိၣ်ပနၢ်သ့ၣ်တဖၣ်လီၤ. လၢအဝဲသ့ၣ်တဖၣ် တၢ်သုးတၢ်ကျဲၤ တၢ်ဖံးတၢ်မၤအပူၤ ကစၢ်ကဟ့ၣ်အီၤတၢ်ကူၣ်သ့ တၢ်သ့ၣ်ညါဟီၣ်ခီဖျိသးလၢယွၤ တၢ်လၢသုးကျဲၤဖံးမၤဝဲသ့ၣ်တဖၣ်န့ၣ်ကမ့ၢ် ဒ်တၢ်ဘၣ်ကစၢ်ယွၤအသးအသိးကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. သုးမီၤစိရိၤတဖုစ့ၢ်ကီးန့ၣ် အဝဲသ့ၣ်တဖၣ်အတၢ်ကူၣ်ထီၣ်ဖးလီၤ အတၢ်ကူၣ်အၢကူၣ်သီသ့ၣ်တဖၣ်န့ၣ် ကစၢ်ထံၣ်သ့ၣ်ညါခဲလၢာ်ခဲဆ့လီၤ. ပဒိးအးလီၤလၢကစၢ်အစုပူၤ, ကစၢ်ယွၤကသုးကျဲၤကတ့ၢ်ကတီၤဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ဒီးပှၤလၢဘၣ်တၢ်ဖီၣ်တံၢ်ဃာ်ဆၢတံၢ်ဃာ်အီၤ လၢတၢ်တတီတလိၤသ့ၣ်တဖၣ် ကစၢ်ကအိးထီၣ်တၢ်ဆိၣ်ဂ့ၤကျဲၤလၢအဝဲသ့ၣ်တဖၣ်အဂီၢ်, ဒီးကထူၣ်ဖျဲးထီၣ်ကွံာ်ဝဲလၢအဆိအချ့ကန့ၢ်ကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပသးဘိယွၤဧၢ, ပသးအိၣ်ဆၢဂ့ၤဆၢဝါစ့ၢ်ကီးဒံး ပမိၢ်တၢ်အိၣ်ဖှိၣ်တဖုအံၤစ့ၢ်ကီးန့ၣ်လီၤ. ဒ်ကစၢ်ဆိၣ်ဂ့ၤတ့ၢ်လံ ပမိၢ်စီဆှံဒီသးအိၣ်ဖှိၣ်တဖုအံၤ လဲၤတရံးတ့ၢ်လံအသး လၢအါန့ၢ်အါလါအတီၢ်ပူၤ, ဒီးကစၢ်ဆိၣ်ဂ့ၤပှၤ, ဒီးပမူဒီးလဲၤဘၣ်ဒံးတၢ်, ဒီးမၤဘၣ်ဒ်ကစၢ်ယွၤအတၢ်ဖံးတၢ်မၤ, ဒ်ကစၢ်ဟ့ၣ်ပှၤ အတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိသတးန့ၣ် တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ဒီးပၢ်ယွၤဧၢ, ပသးအိၣ်ဆၢဂ့ၤဆၢဝါထုကဖၣ်လၢ ပပၢ်သရၣ်ဒိၣ်အနီၢ်ကစၢ်ဒၣ်ဝဲအဂီၢ်စ့ၢ်ကီးလီၤ. အဝဲမ့ၢ်ပှၤတဂၤလၢကစၢ်အဲၣ်အီၤ, ကစၢ်ဃုထၢတ့ၢ်အီၤ လၢကစၢ်ယွၤတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးမ့ၢ်တ့ၢ်ပှၤတဂၤလၢဟ့ၣ်လီၤအသးလၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤအဂ့ၤကတၢၢ်, တဘျီလၢ်လၢ်လၢတၢ်သိၣ်လိနဲၣ်ယုာ်ကစၢ်ယွၤအကလုၢ်ကထါမ့ၢ်ဂ့ၤ, တဘျီလၢ်လၢ်လၢတၢ်စံးကတိၤဝဲဒၣ်ကစၢ်ယွၤကလုၢ်ကထါမ့ၢ်ဂ့ၤန့ၣ် ပသ့ၣ်ညါဘၣ်လၢကစၢ်ယွၤဟ့ၣ်အီၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးစၢ်ဖှူအီၤလၢကစၢ်သးမုၢ်စီဆှံအဃိသတးန့ၣ် တၢ်ခဲလၢာ်န့ၣ် လဲၤဝဲအသးဂ့ၤဂ့ၤဘၣ်အဃိ ပစံးဘျုးက့ၤကစၢ်ယွၤအဘျုးဖးဒိၣ်မးလီၤ. ဟ့ၣ်ဘၣ်ပပၢ်သရၣ်ဒိၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးခံမံၤခံကထၢလၢာ်စ့ၢ်ကီးန့ၣ်တက့ၢ်. ပှၤလၢဘၣ်ထွဲဒီးအီၤအမါသးဘိ ဒီးဖိမုၣ်ဖိခွါခံဂၤစ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးလၢတၢ်မၤသကိးတၢ်လၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ် ကမၤသကိးဘၣ်တၢ်လၢတၢ်သးတဖျၢၣ်ဃီစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤ အမူဖိအထူဖိသ့ၣ်တဖၣ်စ့ၢ်ကီးလၢသ့ၣ်တၢ်အိၣ်မူတၢ်ဒိၣ်ထီၣ်န့ၣ် ကဒိၣ်ထီၣ်ပှဲၤမးဒီးယွၤအတၢ်ဘျုးတၢ်ဆိၣ်ဂ့ၤ, ကဒိၣ်ထီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤဒံး ပသးစၢ်တၢ်အိၣ်ဖှိၣ်သရၣ်စ့ၢ်ကီးန့ၣ်လီၤ. ပသးဆၢဂ့ၤဆၢဝါဘၣ်က့ၤ ပသးစၢ်တၢ်အိၣ်ဖှိၣ်သရၣ်လၢမ့ၢ်ဝဲဒၣ်သရၣ်ဟ့ၣ်သါ ဒီးအမါသးဘိနီၢ်ကစၢ်ဒၣ်ဝဲစ့ၢ်ကီးလီၤ. ကစၢ်ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အဝဲသ့ၣ်တဖၣ်စ့ၢ်ကီး မ့ၢ်တ့ၢ်ပှၤသ့ၣ်တဖၣ်လၢမၤကစၢ်ယွၤတၢ်သးခုကစီၣ်တၢ်ဖံးတၢ်မၤ ဒ်ကစၢ်ယွၤဟ့ၣ်အီၤမူဒါအသိးမၤဝဲဒၣ်အဂ့ၤကတၢၢ်, ဒီးခါဆူညါကမူဒီးမၤဘၣ်ဒ်ယွၤတၢ်သးခုကစီၣ်တၢ်ဖံးတၢ်မၤ ပှဲၤဒီးတၢ်သူၣ်ခုသးခုတၢ်သူၣ်ဖှံသးညီန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. အိၣ်စ့ၢ်ကီးဒီးဖိမုၣ်ဖိခွါခံဂၤ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကဒိၣ်ထီၣ်ပှဲၤမးဒီးယွၤအတၢ်ဘျုးတၢ်ဆိၣ်ဂ့ၤအလၢပှဲၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးတဟါအံၤစ့ၢ်ကီးပသ့ၣ်ညါဘၣ်လၢ သူၣ်ဘီၣ်သးစၢ်သ့ၣ်တဖၣ် အိၣ်စ့ၢ်ကီးဒီးတၢ်မၤလိဝဲဒၣ် Bible study အတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. တၢ်ရဲၣ်တၢ်ကျဲၤတမံၤစ့ၢ်ကီး ပဒိးအးလီၤဆိလၢကစၢ်ယွၤအစုပူၤ တၢ်ခဲလၢာ်ကဘၣ်လီၤဘၣ်စး ကလဲၤအသးဂ့ၤဂ့ၤဘၣ်ဘၣ်အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤပှၤလၢမၤယွၤတၢ်သးခုကစီၣ်တၢ်ဖံးတၢ်မၤ လၢဟီၣ်ခိၣ်တဘ့ၣ်အံၤ လၢတၢ်ချံလၢဖှံလီၤဝဲသ့ၣ်တဖၣ် ကမဲထီၣ်သးထီၣ်လၢအဂ့ၤ, ကလီၤလၢဟီၣ်ခိၣ်ညၣ်ထံလၢအဂ့ၤ, ဒီးပှၤလၢတထံၣ်သ့ၣ်ညါဒံးကစၢ်သ့ၣ်တဖၣ်စ့ၢ်ကီး ကထံၣ်သ့ၣ်ညါက့ၤကစၢ်, ဒီးကမူဒီးမၤလၤကပီၤက့ၤကစၢ်လၢတၢ်အိၣ်မူပူၤကန့ၢ်ကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်စ့ၢ်ကီးန့ၣ်လီၤ. လီၤဆီဒၣ်တၢ်တနံၤညါအံၤ ပသ့ၣ်ညါဘၣ်လၢပပုၢ် Justin ကျၢၤအနီၢ်ကစၢ်ဒၣ်ဝဲ အဝဲချုးန့ၢ်က့ၤဝဲဒၣ်နံၣ်အိၣ်ဖျဲၣ်ဆၢက့ၤ ပှဲၤထီၣ်ဝဲဒၣ် 13 ဝီတဝီ အဃိသတးန့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဆိၣ်ဂ့ၤက့ၤပပုၢ်ဒ့ခွါတဂၤအံၤ လၢအတၢ်အိၣ်မူအတၢ်လဲၤဆူမဲာ်ညါ ကမ့ၢ်ပှၤတဂၤလၢသ့ၣ်ညါကစၢ်ယွၤ လဲၤတၢ်ဒီးကစၢ်ယွၤ ဒီးကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဒီးကစၢ်ကဆိၣ်ဂ့ၤဆိၣ်ဝါအီၤ ပှၤလၢဘၣ်ထွဲဒီးအီၤမိၢ်ပၢ်ဒီပုၢ်ဝဲၢ်ဒီး ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤတလါညါအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်တဖၣ် ဟ့ၣ်ဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကမူဘၣ်ဒ် ဒီးကမၤဘၣ်ဒ်ကစၢ်ယွၤတၢ်သးခုကစီၣ်တၢ်ဖံးတၢ်မၤ ဒီးကလဲၤတၢ်ဒ်တၢ်ဘၣ်ကစၢ်အသးအသိးန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်ယွၤဧၢ, ပသးအိၣ်ဆၢဂ့ၤဆၢဝါထုကဖၣ်စ့ၢ်ကီးလၢ ပှၤဆူးပှၤဆါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤပှၤလၢဘၣ်လဲၤခီဖျိ ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢအမ့ၢ်ဝဲဒၣ် cancer တၢ်ဆါ, သးတၢ်ဆါ, ကဖုတၢ်ဆါ, ကလံၤတၢ်ဆါ, လ့ဘဲနးတၢ်ဆါ, ဒီးတၢ်ဆူးတၢ်ဆါ အဂုၤအဂၤလၢပတထံၣ်သ့ၣ်ညါ ဒီးပတယၢၤထီၣ်ကိးထီၣ်အမံၤသ့ၣ်တဖၣ်န့ၣ် ကအိၣ်ဝဲဒၣ်အါမးလီၤ. ကစၢ်ဧၢ, နမ့ၢ်ကစၢ်တဂၤလၢထံၣ်တၢ်တူၢ်ကွၢ်တၢ်ဖျါလီၤ. မၤဘျါက့ၤန့ၣ် ပှၤဆူးပှၤဆါသ့ၣ်တဖၣ် တၢ်ဆူးတၢ်ဆါလၢတူၢ်ဘၣ်ခီၣ်ဘၣ်ဝဲသ့ၣ်တဖၣ်အံၤ ကဘျါက့ၤဝဲဒၣ်လၢကစၢ်ယ့ၣ်ၡူးခရံာ်အမံၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤ ပပုၢ်ဆံ Blessing နီၢ်ကစၢ်ဒၣ်ဝဲ ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်ဒီး တၢ်ဆူးတၢ်ဆါစ့ၢ်ကီးန့ၣ်လီၤ. ကစၢ်ဧၢ, နထံၣ်နသ့ၣ်ညါနဖိခွါတဂၤအံၤအတၢ်တူၢ်ဘၣ်လီၤ. ဝံသးစူၤ ဖှူအီၤလၢနသးမုၢ်စီဆှံ, မၤတၢ်လၢအဂီၢ်အဂ့ၤကတၢၢ်, ကသံၣ်ကသီလၢအီသူဝဲစွဲသ့ၣ်တဖၣ်န့ၣ် ကမ့ၢ်တၢ်အါခီဖျိသးလၢကစၢ်ယွၤ, ဒီးကဘျုးက့ၤဘျါက့ၤဝဲဒၣ်လၢကစၢ်ယ့ၣ်ၡူးခရံာ်မံၤကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤက့ၤပတံၤကဲဖိအဖိမုၣ်နီၢ်ကစၢ်ဒၣ်ဝဲစ့ၢ်ကီးလီၤ. ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်ဒီး ပသိၣ်အဃၣ်စ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤအီၤ, ဒီးတၢ်ဆူးတၢ်ဆါလၢတူၢ်ဘၣ်ခီၣ်ဘၣ်ဝဲဒၣ် လၢတၢ်ကူစါယါဘျါအသးဖီခိၣ် ကစၢ်ကဒုးထံၣ်န့ၢ်အီၤကသံၣ်ကသီလၢအဂ့ၤ, ဒီးကသံၣ်သရၣ်လၢအံးထွဲကွၢ်ထွဲသ့ၣ်တဖၣ်စ့ၢ်ကီးန့ၣ် ကစၢ်ကဟ့ၣ်ဒုးကူၣ်သ့ဖးဘၣ်အီၤ, တၢ်ကူၣ်သ့တဖၣ်ကမ့ၢ်တၢ်ခီဖျိသးလၢယွၤ, ဒီးကကူစါယါဘျါဘၣ်အသးဂ့ၤဂ့ၤဘၣ်ဘၣ်, ဒီးကဘျုးက့ၤဘျါက့ၤဒၣ်လၢကစၢ်ယ့ၣ်ၡူးခရံာ်အမံၤန့ၣ် မ့ၢ်ပတၢ်ဆၢဂ့ၤဆၢဝါထူဖးစ့ၢ်ကီးန့ၣ်လီၤ. ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပတံၤစၢ်တထူနီၢ်ကစၢ်ဒၣ်ဝဲ ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်ဒီးတၢ်ဆူးတၢ်ဆါဟါစ့ၢ်ကီးန့ၣ်လီၤ. အဝဲစ့ၢ်ကီးတၢ်ဆူးတၢ်ဆါအံၤန့ၣ် ယံာ်တ့ၢ်မးလံ, ဘၣ်ဆၣ်သနာ်က့ ပဒိးအလီၢ်လၢကစၢ်ယွၤစုပူၤ, ကစၢ်ယွၤကဆိၣ်ဂ့ၤအီၤ, ဒီးကစၢ်ကဟ့ၣ်ဂံၢ်ဟ့ၣ်ဘါဒံးအီၤ, ဒီးကသံၣ်ကသီလၢအီဝဲသ့ၣ်တဖၣ်, ဖှူဝဲသ့ၣ်တဖၣ်, ဆဲးဝဲသ့ၣ်တဖၣ်တမံၤလၢ်လၢ်န့ၣ် ကမ့ၢ်တၢ်ခီဖျိသးလၢယွၤ, ဒီးကဘၣ်လိာ်ဖိးဒ့လိာ်ဒီးအတၢ်ဆူးတၢ်ဆါ, ဒီးကဘျါက့ၤလၢကစၢ်ယ့ၣ်ၡူးခရံာ်မံၤကန့ၢ်ကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပတံၤယွၤမၤသ့နီၢ်ကစၢ်ဒၣ်ဝဲစ့ၢ်ကီးလီၤ. ကစၢ်ဆိၣ်ဂ့ၤဆိၣ်ဝါအီၤ, အဝဲစ့ၢ်ကီးဘၣ်ဒိအိၣ်စ့ၢ်ကီးန့ၣ်လီၤ. လၢတၢ်ကူစါယါဘျါအသးအဖီခိၣ်န့ၣ် ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးကနီၣ်ထီၣ်က့ၤအသးဂ့ၤဂ့ၤဘၣ်ဘၣ်, ဒီးကဘျုးက့ၤဘျါက့ၤဒၣ်လၢကစၢ်ယ့ၣ်ၡူးခရံာ်မံၤန့ၣ် မ့ၢ်ပတၢ်ဆၢဂ့ၤဆၢဝါထူကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤပဖံမၤကဲနီၢ်ကစၢ်ဒၣ်ဝဲစ့ၢ်ကီး ခီၣ်တခီလၢအမ့ၢ်အခီၣ်မူၣ်ဘိတဘိစ့ၢ်ကီးန့ၣ် ကွဲးကါဘၣ်ဝဲဝံၤအဂ့ၤဂ့ၤဘၣ်လံ, ဘၣ်ဆၣ်သနာ်က့ တဘျါက့ၤဝဲဒၣ်ဒံးဘၣ်, ပလိၣ်ဘၣ်ဒ်နတၢ်မၤစၢၤ, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတၢ်ကသံၣ်ကသီလၢအီသုဝဲသ့ၣ်တဖၣ်န့ၣ် ကမ့ၢ်တၢ်ခီဖျိသးလၢယွၤ, ဒီးကဘျုးက့ၤဘျါက့ၤလၢကစၢ်ယ့ၣ်ၡူးခရံာ်မံၤန့ၣ် မ့ၢ်ပတၢ်ဆၢဂ့ၤဆၢဝါထူကဖၣ်စ့ၢ်ကီးန့ၣ်လီၤ. ဒီးပၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါထူကဖၣ်စ့ၢ်ကီးလၢ သူၣ်ဘီၣ်သးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. သူၣ်ဘီၣ်သးစၢ်လၢအဖံးအမၤ လၢပှၤထံပှၤကီၢ် လၢဘၣ်မူလဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. လၢတၢ်ကီတၢ်ခဲအပူၤန့ၣ် အဝဲသ့ၣ်တဖၣ်သုတမ့ၢ်ပှၤသ့ၣ်တဖၣ်လၢ သးပ့ၤနီၣ်ကစၢ်ယွၤတဂ့ၤ, မ့ၢ်တခီကမ့ၢ်ပှၤသ့ၣ်တဖၣ်လၢ သ့ၣ်နီၣ်ကစၢ်ယွၤလၢအတၢ်မူပူၤ, ပာ်ကစၢ်ယွၤလၢနီၣ်ဂံၢ်တၢ, ဒီးအိၣ်မူလၢတၢ်ဒ်တၢ်ဘၣ်စၢ်ယွၤသးအသိး, ဒီးလၢတၢ်ဖံးတၢ်မၤအပူၤ တၢ်လဲၤခီဖျိတၢ်ကွၢ်ဆၢၣ်မဲာ်တၢ်ကီတၢ်ခဲမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ကမ့ၢ်ပှၤသ့ၣ်တဖၣ်လၢလဲၤခီဖျိ မၤနၢၤတၢ်လၢကစၢ်ယွၤအဂံၢ်ဘါကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤ သူၣ်ဘီၣ်သးစၢ်လၢဟးဖံးဟးမၤ လၢဖံးလိမၤဒိးတၢ်လၢထံဂုၤကီၢ်ဂၤမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, ပဆၢဂ့ၤဆၢဝါသ့ၣ်တဖၣ်လၢတၢ်ထုကဖၣ်လၢတၢ်ဖံးလိမၤဒိးအပူၤ ကမၤလိၡံန့ၢ်တၢ်အဂ့ၤကတၢၢ်, ဒီးမုၢ်တနံၤကကဲထီၣ်ပှၤလၢအဖျိးစိ, ဒီးကမၤလၤကပီၤဘၣ်ကစၢ်ယွၤလၢအဝဲသ့ၣ်အတၢ်အိၣ်မူပူၤ လဲၤတၢ်ဒ်တၢ်ဘၣ်စၢ်သးအသိးစ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ်ပသးအိၣ်ဆၢဂ့ၤဆၢဝါ ပသူၣ်ဘီၣ်သးစၢ်အိၣ်လၢထံလီၢ်ကီၢ်ပူၤသ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လီၤ ပထံကီၢ်တဘ့ၣ်အံၤ အိၣ်ပှဲၤမးထဲတၢ်ကိၢ်တၢ်ဂီၤ တၢ်လီၤပျံၤလီၤဖုး တၢ်လီၤဘၣ်ယိၣ်ဘၣ်ဘှီသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤသူၣ်ဘီၣ်သးစၢ်သ့ၣ်တဖၣ် ကိးဒံနီၢ်ဂၤဒဲး ကစၢ်ကသဒၢဝးထီၣ်လၢကစၢ်ဒံစ့ဖီလာ် ကပူၤဖျဲးဒီးတၢ်မၤပျံၤမၤဖုး တၢ်မၤအၢမၤသီ တၢ်လီၤဘၣ်ယိၣ်ဘၣ်ဘှီသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤ ပခါတၢ်ဝဲၤကျိၤတကျိၤအံၤစ့ၢ်ကီးန့ၣ်တက့ၢ်. ခါတၢ်သရၣ်သရၣ်မုၣ်လၢအမ့ၢ်ဝဲဒၣ် ပသရၣ်မုၣ်ဒါမ့ၢ်ဂ့ၤ, သရၣ်မုၣ်မၤကဲမ့ၢ်ဂ့ၤ, ဒီးသရၣ်မုၣ်ဒံဒံမ့ၢ်ဂ့ၤ, သရၣ်မုၣ်ဖီကဘိၣ်မ့ၢ်ဂ့ၤ, သရၣ်မုၣ်ဘီၡှံမ့ၢ်ဂ့ၤ, ကစၢ်ကဆိၣ်ဂ့ၤဆိၣ်ဝါအီၤ လၢအဝဲသ့ၣ်အတၢ်မူတၢ်လဲၤအပူၤ လၢတၢ်သိၣ်လိနဲၣ်ယုၤဖိဆံးသ့ၣ်တဖၣ်အပူၤစ့ၢ်ကီးန့ၣ် ကစၢ်ကဟံးစုနဲၣ်ကျဲအီၤ, ကစၢ်ကဟ့ၣ်ဒုးကူၣ်သ့ဖးဘၣ်အီၤ, တၢ်ကူၣ်သ့ဖးကမ့ၢ်တၢ်ခီဖျိသးလၢယွၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤစ့ၢ်ကီးဒ်သရၣ်မုၣ်စ့ဖီ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤပဝဲသရၣ်သရၣ်မုၣ်လၢ မၤသကိးတၢ်လၢခါတၢ်သ့ၣ်တဖၣ်စ့ၢ်ကီးန့ၣ် ကစၢ်ကဆိၣ်ဂ့ၤပှၤကိးဒံနီၢ်ဂၤဒဲး, တဂၤလၢပလီၢ်သနၢၣ်ဝဲ တနီၤမ့ၢ်ပှၤလၢအိၣ်ဒီးအဟံၣ်အဃီ, တနီၤမ့ၢ်ဝဲဒၣ်ပှၤသဘျ့စ့ၢ်ကီးန့ၣ်လီၤ. ဒ်အဝဲသ့ၣ်တဂၤဘၣ်တဂၤအိၣ်ဒီးအတၢ်တိာ်တၢ်မုၢ်လၢ်အသိးန့ၣ် ကစၢ်ထံၣ်သ့ၣ်ညါခဲလၢာ်ခဲဆ့, ကစၢ်ကမၤလၢမၤပှဲၤန့ၢ် အဝဲသ့ၣ်တဖၣ်အတၢ်လိၣ်တၢ်မိၣ်န့ၢ်သးလီသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤ ပဆီထံသီတၢ်အိၣ်ဖှိၣ်တဖုအံၤလီၤ. ဝဲၤကျိၤအိၣ်ဝဲဒၣ်တကျိၤဘၣ်တကျိၤ လၢအမ့ၢ်ဝဲဒၣ်ပိာ်မုၣ်ကရၢဝဲၤကျိၤလီၤ. ပစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မး လၢကစၢ်ယွၤဆှၢခီဖျိက့ၤ ပပိာ်မုၣ်ကရၢဝဲၤသ့ၣ်တဖၣ်လၢအဝဲသ့ၣ်အတၢ်လဲၤဝဲဒၣ်ဆူပသံၣ်န့ၣ် လဲၤဝဲဒၣ်ဂ့ၤဂ့ၤဘၣ်ဘၣ် ဒီးဟဲက့ၤတူၢ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်အဃိသတးန့ၣ် ပစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. ကစၢ်ကဟ့ၣ်က့ၤ ပမိၢ်သ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကဟဲခီဖျိသးလၢကစၢ်အိၣ်လၢပှဲၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤပတီၢ်ဘျီစ့ၢ်ကီး ကစၢ်ကဆိၣ်ဂ့ၤက့ၤသရၣ်သရၣ်မုၣ်လၢသိၣ်လိတၢ် ဒီးဖိဆံးသ့ၣ်တဖၣ် ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ ဒီးလၢအဝဲသ့ၣ်တၢ်မၤလိမၤဒိးအပူၤကမၤလိတၢ်ပှဲၤ ဒီးတၢ်သူၣ်ခုသးခု တၢ်သူၣ်ဖှံသးညီန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤပကျဲးစၢးဝဲၤကျိၤ ဒီးဆိၣ်ဂ့ၤက့ၤ ပိာ်ခွါဝဲၤကျိၤ ဒီးဝဲၤကျိၤတကျိၤဘၣ်တကျိၤ လၢတၢ်ဖံးသကိးမၤသကိးတၢ်အပူၤ ကမၤသကိးတၢ်လၢတၢ်သးတဖျၢၣ်ဃီ ဒ်ကစၢ်ယွၤကလုၢ်ကထါစံးဝဲအသိး အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ်အသိးန့ၣ် ပဝဲကိးဒံဂၤဒဲးန့ၣ် ပမ့ၢ်ဝဲဒၣ် ကစၢ်ယွၤပှၤမၤသကိးတၢ်အသိး ကစၢ်ယွၤသူပှၤလၢပလီၢ်ပသနၢၣ်ဒၣ်ဝဲ ဒီးပဒိးသူၣ်လီၤဘၣ်ဒ်ပသးလၢကစၢ်ယွၤတၢ်သးခုကစီၣ်တၢ်ဖံးတၢ်မၤအပူၤ ဒ်တၢ်ပီးတၢ်လီတခါအသိးန့ၣ် ပစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒီးဆိၣ်ဂ့ၤက့ၤတၢ်မၢလီၤစ့ၢ်ကီး ဒီးပှၤလၢပဆှၢတၢ် ပှၤဘၣ်မူဘၣ်ဒါသ့ၣ်တဖၣ် အံးထွဲကွၢ်ထွဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ် ပမ့ၢ်တယၢၤထီၣ်ကီထီၣ်မံၤဒၣ်လၢကစၢ်ထံၣ်သ့ၣ်ညါလီၤ. ကစၢ်ကဆိၣ်ဂ့ၤက့ၤ သရၣ်သရၣ်မုၣ် လၢတီခိၣ်ရိၣ်မဲတၢ်လၢတၢ်မၢလီၤ ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့ အလၢအပှဲၤစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤ ပ ခဝ့ၡၢၣ်ဝဲၤကျိၤ တၢ်ဖံးတၢ်မၤစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤ ပခဝ့ၡၢၣ်ခိၣ်နၢ်သ့ၣ်တဖၣ် လၢအဝဲသ့ၣ်တၢ်ဖံးတၢ်မၤအပူၤ ကစၢ်ကအိၣ်ဒီးအီၤ ကလဲၤတၢ်ဒီးအီၤ ဝဲၤကျိၤအိၣ်ဝဲဒၣ် 14 ကျိၤ ဝဲၤကျိၤတကျိၤဘၣ်တကျိၤ လၢတၢ်ဖံးတၢ်မၤအဖီခိၣ် တၢ်လၢသုးကျဲၤဖံးမၤဝဲသ့ၣ်တဖၣ် တၢ်ခဲလၢာ်ကဘၣ်လီၢ်ဘၣ်စး ကလဲၤသးလၢအဂ့ၢ်အဝီဘၣ်ဘျီးဘၣ်ဒါအဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ ပမိၢ်ကၠိစီဆှံတဖျၢၣ်ဘၣ်တဖျၢၣ် ဒီးပှၤလၢသိၣ်လိနဲၣ်ယုာ်တၢ်မိၢ်ပၢ်သရၣ်သမါသ့ၣ်တဖၣ်စ့ၢ်ကီး လၢတၢ်ဟ့ၣ်လီၤသးလၢတၢ်သိၣ်လိနဲၣ်ယုာ်အပူၤ ကစၢ်ကဟ့ၣ်ဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကၠိဖိမုၣ်ခိၣ်အလၢအုၣ်ကတၢၢ်ကတီၢ်သးလၢတၢ်မၤလိမၤဒိးကစၢ်ယွၤကလုၢ်ကထါအပူၤစ့ၢ်ကီးန့ၣ် ကစၢ်ကအိၣ်ဒီးအီၤ ကလဲၤတၢ်ဒီးအီၤ ကဒုးပူၤဖျဲးဒီးမုၣ်ကီၤလံၢ်တၢ်ကွဲန့ၢ်လဲၤန့ၢ်တၢ်အၢတၢ်သီ ဒီးကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ ဒီးမုၢ်တနံၤလၢဖျိထီၣ်န့ၣ် ကစၢ်ကသူအီၤလၢကစၢ်ယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ ဒ်တၢ်ပီးတၢ်လီတခါအသိးကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပ KBC တၢ်ဆါဟံၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လီၤ တၢ်ဆါဟံၣ်ပူၤ ပှၤလၢတီခိၣ်ရိၣ်မဲတၢ်ခိၣ်နၢ်သ့ၣ်တဖၣ် ဒီးသရၣ်သရၣ်မုၣ်သ့ၣ်တဖၣ်လၢမၤသကိးတၢ်ကိးဒံနီၢ်ဂၤဒဲး ကစၢ်ကဆိၣ်ဂ့ၤဆိၣ်ဝါအီၤ ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဟဲခီဖျိသးလၢကစၢ်အိၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါက့ၤ ပဖံပဖုလၢအိၣ်လၢမုၢ်တူၢ်ပှၤတီၢ်သ့ၣ်တဖၣ်စ့ၢ်ကီးန့ၣ်လီၤ. လီၤဆီဒၣ်တၢ်ပဖံတဘိနီၢ်ကစၢ်ဒၣ်ဝဲ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပသ့ၣ်ညါလီၤ အဝဲလဲၤဝဲဒၣ်လၢပသံၣ်ဒီးဟဲက့ၤဝဲဒၣ်န့ၣ် ဂံၢ်ဘါတလၢတပှဲၤဝဲဒၣ်မုၢ်နီၢ်ဒံးဘၣ်. ကစၢ်ကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးပသ့ၣ်ညါဘၣ်ဝဲမ့ၢ်ပှၤတဂၤလၢကဲထီၣ်မၤဒိဂ့ၤတဲာ်ဘၣ်အဂ့ၤကတၢၢ်လၢပဝဲဖိလံၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤပဖံအဲလံနၤစ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အဝဲစ့ၢ်ကီးဒ်ကစၢ်ယွၤဆိၣ်ဂ့ၤတ့ၢ်အီၤလၢတၢ်အိၣ်မူအပူၤအသိးန့ၣ် ခါဆူညါကစၢ်ကဆိၣ်ဂ့ၤဒံးအီၤ ဒီးကသူၣ်ခုသးခုဘၣ်ဒံးလၢဖိလံၤသ့ၣ်တဖၣ်အသိးကျါ ဒီးကကဲထီၣ်ဘၣ်ဒံးတၢ်ကွၢ်လိ ကကဲထီၣ်ဘၣ်ဒံးဒိဂ့ၤတဲာ်ဘၣ်အဂ့ၤကတၢၢ်လၢပဝဲဖိလံၤသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤဒံးပဖုစတဲပၢ်နီၢ်ကစၢ်ဒၣ်ဝဲစ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လီၤ. ကိးဂၤဒဲးပထံၣ်ဘၣ်အီၤလၢဂီၤထီၣ်သၢတၢ်ဘူၣ်တၢ်ဘါ ဒီးအဝဲမ့ၢ်ပှၤတဂၤလၢသူၣ်စူၤသးစူၤလၢကစၢ်ယွၤတၢ်ဖံးတၢ်မၤအပူၤစ့ၢ်ကီး တၢ်လၢအမၤဝဲသ့န့ၣ် ဟ့ၣ်ထီၣ်ဝဲ မၤဝဲဒၣ်အဂ့ၤကတၢၢ်အဃိသတးန့ၣ် ပစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. ဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤပမိၢ်ဒိၣ်နီၢ်ကစၢ်ဒၣ်ဝဲစ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ နီၢ်ကစၢ်ဒၣ်ဝဲစ့ၢ်ကီး လၢနီၢ်ခိ မ့ၢ်လီၤဘှံးလီၤတီၤ ဘၣ်ဆၣ်သနာ်က့လၢနီၢ်သးန့ၣ် ကစၢ်ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အဃိသတးန့ၣ် ပစံးဘျုးက့ၤအီၤကစၢ်ယွၤဘျုးဖးဒိၣ်မးန့ၣ်လီၤ. ဒီးအဝဲနီၢ်ကစၢ်ဒၣ်ဝဲဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်ဒီး အခီၣ်ဒ့ အခီၣ်လ့ၢ်ဒူစထါတခါအံၤစ့ၢ်ကီးန့ၣ် ကစၢ်ကမၤဘျါက့ၤန့ၢ်အီၤ ဒီးကဘျါက့ၤဒၣ်လၢကစၢ်ယ့ၣ်ၡူးခရံာ်အမံၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤပညါဃံလၤနီၢ်ကစၢ်ဒၣ်ဝဲစ့ၢ်ကီးလီၤ. ပသ့ၣ်ညါလီၤ အဝဲစ့ၢ်ကီး ဒိးပျးအသးလၢတၢ်ဆူးတၢ်ဆါ တမံၤဘၣ်တမံၤတခါဘၣ်တခါအဖီခိၣ်စ့ၢ်ကီးန့ၣ်လီၤ. ဒီးပနၢ်ဟူဘၣ်လၢအဝဲကဘၣ်ကွဲးကါအသးစ့ၢ်ကီးန့ၣ်လီၤ. အဃိသတးန့ၣ် တၢ်ခဲလၢာ်န့ၣ် ကလဲၤသးလၢအဂ့ၤအဝါဘၣ်ဘျီးဘၣ်ဒါ အဆၢကတီၢ်မ့ၢ်ဘၣ်လၢကဘၣ်ကွဲးကါအသးဒီးကစၢ်ကဒုးထံၣ်န့ၢ်အီၤ ကသံၣ်သရၣ်လၢကကွဲးကါန့ၢ်အီၤ ဒီးကစၢ်ကဒုးထံၣ်န့ၢ်အီၤ ကသံၣ်ကသီလၢအဂ့ၤ ဒီးကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ် ကပှဲၤက့ၤဒီးနီၢ်ခိဂံၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤပှၤလၢဟ့ၣ်မၤဘူၣ်မၤတီၢ်ဝဲဒၣ် ပတၢ်အိၣ်ဖှိၣ်တဖုစ့ၢ်ကီး လၢတၢ်မၤဘူၣ်မၤတီၢ်သ့ၣ်တဖၣ်မ့ၢ်ဂ့ၤ, လၢတၢ်ဆၢဂ့ၤဆၢဝါလၢတၢ်ထုကဖၣ်သ့ၣ်တဖၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤဆိၣ်ဝါက့ၤ ပှၤကိးဒံနီၢ်ဂၤဒဲး လၢတၢ်ဟ့ၣ်မၤဘူၣ်မၤတီၢ် ဒီးကဘၣ်ဘျုးဘၣ်ဆိၣ်ဂ့ၤလၢကစၢ်, ဒီးကဒိးန့ၢ်ဘၣ်ဒံးတၢ်ဆိၣ်ဂ့ၤတဖၣ် အစးတဖၣ်အစးလၢအဝဲသ့ၣ်တၢ်အိၣ်မူပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, မုၢ်တဂီၤညါအံၤ ပဃ့ထီၣ်တၢ်လၢနၤန့ၣ် တမ့ၢ်တၢ်လၢတၢ်ပှဲၤစ့ၢ်ကီးဘၣ်. ဒီးပဝဲနဖိမုၣ်ဖိခွါ လၢပစုလီၢ်ပခိၣ်လၢနဂီၢ်ထံးမဲာ်ညါ, ဒီးလၢဆၢကျိၤန့ၣ်တီသ့ၣ်တဖၣ်ကိးဒံနီၢ်ဂၤဒဲး ပတၢ်လိၣ်ကအိၣ်ဝဲဒၣ်တဂၤတမံၤတဂၤတမျိုးစ့ၢ်ကီးန့ၣ်လီၤ. နထံၣ်နသ့ၣ်ညါလီၤ. မၤလၢပှဲၤဒံးတၢ်ဘၣ်နသးအသိးစ့ၢ်ကီးန့ၣ်တက့ၢ်. တၢ်လၢယဃ့ထီၣ်ဒီးအိၣ်လၢာ်တၢ်မ့ၢ်ဂ့ၤ, တၢ်လၢယတဃ့သ့ၣ်တဖၣ်မ့ၢ်ဂ့ၤ, တၢ်လၢယဃ့ဒီးဘၣ်ကစၢ်သးတမ့ၢ်ဂ့ၤ, ဘၣ်ယသးမ့ၢ်ဂ့ၤ, တၢ်ခဲလၢာ်န့ၣ် ဒွးလီၤက့ၤလၢကစၢ်ယွၤစုပူၤ, ဒီးကစၢ်ကမၤလၢမၤပှဲၤက့ၤဒ်တၢ်ဘၣ်ကစၢ်သးအသိး, ဃ့ထီၣ်လၢကစၢ်သးဘိယ့ၣ်ၡူးခရံာ်မံၤဒီးစံးဘျုးက့ၤနၤလီၤတၢ်ပၢ်ယွၤလၢမူခိၣ်, အၤမ့ၣ်. ဖိပၢ်ဧၢ, မ်နမံၤပာ်တၢ်ပာ်စီဆှံန့ၣ်တက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်ဘၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလီၤပှၤလၢမုၢ်ဆါတနံၤတက့ၢ်. ပျၢ်လၢပကမၣ် ဒ်ပပျၢ်ကွံာ်ပှၤဂၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးဒုးလၢ်န့ၢ်ပှၤဆူတၢ်လၢပစီတဂ့ၤ, မ့မ့ၢ်ထုးထီၣ်ကွံာ်ပှၤလၢတၢ်တၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိစိဃၣ်လီၤ. အၤမ့ၣ်. ဆိနၤပသးခိၣ်ကျၢၤဆိမ့ၢ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တလီၤက စၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤဝဲဒၣ်ခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢခရံာ်အပူၤ, ဒီးခရံာ်အကလုၢ်ကထါ, ကတိၤတၢ်ဒီးပှၤလၢတနံၤအံၤ ပကသူတၢ်ဆၢကတီၢ်လၢကစၢ်ယွၤအဂီၢ်လၢကစၢ်ယွၤဟ့ၣ်ပှၤလၢတနံၤညါအံၤ, လၢယွၤအလၤကပီၤကအိၣ်ဖျါကိးဂၤဒဲးဃုာ်ဒီး ကစၢ်အဖိမုၣ်ဖိခွါ ယွၤအပှၤမုၣ်လၢ ဘူၣ်ထီၣ်ဘါထီၣ်ယွၤ လၢသးပှၢ်အတီၤ, လၢမိၢ်ပၢ်အတီၤ, လၢသူၣ်စၢ်သးဘီၣ်အတီၤဃုာ်ဒီး ဖိဒံဖိသၣ်သ့ၣ်တဖၣ်ကိးဒ်နီၢ်ဂၤဒဲးအလိၤ, လၢထံလီၢ်ကီၢ်ပူၤ, လၢထံဂၤကီၢ်ဂၤ, လၢသရိာ်စိမိၤပူၤ, လၢ Zoom meeting, Facebook Live Stream, YouTube ကိးဒ်နီၢ်ဂၤဒဲး, ယွၤအတၢ်ဆိၣ်ဂ့ၤကလီၤဘၣ်လၢဖိခွါ Justin ချၢၣ် လၢတနံၤအံၤပှဲၤထီၣ် 13 နံၣ်, ဃုာ်ဒီးတၢ်ဒိၣ်ထီၣ်ဆူညါဒ်အနုာ်လီၤလၢ TH အသိး, ကမ့ၢ်ပှၤတဂၤလၢဒိၣ်ထီၣ်ဒ်ယ့ၣ်ၡူး, လၢတၢ်ဘၣ်ယွၤဒီးပှၤကညီသး, ယွၤကမၤဘျါက့ၤဖိခွါ Blessing လုံး လၢအဘၣ်ကွၢ်ဆၢၣ်မဲာ်ဒီးအထးခိၣ်ပူၤလီၤ. ဃုာ်ဒီးယွၤကမၤဘျါက့ၤစ့ၢ်ကီးဝဲဒၣ် ဖိမုၣ် Pretty Shine လၢအဘၣ်ထီၣ်တၢ်ဆါဟံၣ်လၢအစိာ်ဖိဝ့ၢ်, ဃုာ်ဒီးယွၤကမၤဘျါစ့ၢ်ကီး ပတံၤ ပဖုလၢအမ့ၢ်ဒၣ်သီဖိဖုလၢအိၣ်လၢသးပှၢ်တီၤလၢလီၢ်မံခိၣ်, ဃုာ်ဒီးပှၤဘၣ်ဆူးဘၣ်ဆါ ဒ်တနံၤအံၤ ကစၢ်အဖိမုၣ်ဘါထုကဖၣ် ဒီးမုၢ်ယဲၢ်နံၤညါဃံလၤ လၢကဘၣ်နုာ်လီၤတၢ်ကွဲးတၢ်ကါလၢသဲက့ၤကၠီတဲာ်အံၤ, ဒီးတနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး တၢ်လီၤမုၢ်လီၤမၢ်လီၤဆီဒၣ်တံၤ အၤဘြၤဟၣ်ပာ်ဒူၣ်ဖိထၢဖိ တနံၤအံၤ 11 နၣ်ရံၣ်အိၣ်ဒီးတၢ်ပာ်လီၤက့ၤဒဲဟီၣ်ခိၣ်, ဒီးယွၤအပှၤမုၣ်လၢတနံၤညါအံၤ ဘိၣ်ဘံခရံာ်တၢ်ဖိသ့ၣ်တဖၣ် တၢ်ထုကဖၣ်ကိးဂၤဒဲးအလိၤ, တနံၤအံၤ ကစၢ်ဖိမုၣ်ဖိခွါလၢအိၣ်ဒီးတၢ်လဲၤတၢ်က့ၤ အိၣ်ဒီး appointment ဃုာ်ဒီးယွၤအပှၤမုၣ်လၢတနံၤအံၤ ထိၣ်ကဆှၣ်လီၤသးလၢကစၢ်မဲာ်ညါကိးဒ်နီၢ်ဂၤဒဲးအလိၤ, ဒိၣ်ဒိၣ်အါအါလၢခးတၢ်သးသရၣ်မုၣ်သ့ၣ်တဖၣ်ဒီး တနံၤအံၤကၠိဖိ လၢဟဲမၤလၤကပီၤကစၢ်ယွၤ လၢသးဒီဖျၢၣ်ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်, တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ယွၤပှၤမုၢ်နံၤသီတနံ Happy New Day to you all. Thank you all. God bless you all.